FS Karen History YouTube channel. ခဲ ခဲဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ်ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒုးပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဘၣ်ဃးဒီးမိၤဆိတဖျၢၣ်နၤနီၤ. အဃိန့ၣ် မိၤဆိဒီသကိးခံဂၤန့ၣ် အဝဲသ့ၣ်လဲၤဃုအီၣ်ဃာ်ဒီးလၢ ပှၢ်ဖးဒိၣ်ပူၤနီၤ. အဃိန့ၣ် အဝဲသ့ၣ်ဘၣ်လဲၤကွၢ်ဆၢၣ်မဲာ်ဝဲဒၣ်ဒီးတၢ်အၢတၢ်သီနၤနီၤ. အဃိန့ၣ် တမံၤမံၤတမံၤမံၤန့ၣ် တၢ်တဲဖျၢၣ်န့ၣ် ယဒုးယုၢ်ဝဲဒၣ်ခိၣ်တီလၢ မိၤဆိဖါကွ့ မိၤဆိဖါကွ့ဒီးအသကိးနၤနီၤ. အဃိန့ၣ် တၢ်တဲဖျၢၣ်န့ၣ် ကမၤသးဒ်လဲၣ်, တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲလီၤနၤနီၤ. ပှၤတဲဝဲဒၣ်လၢညါတဘျီနီၤ, ပှၢ်ဖးဒိၣ်အိၣ်ဝဲဒၣ်တဘ့ၣ်နီၤ, ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် တၢ်တဲလၢပှဲၤဝဲဒၣ်န့ဆၢၣ်တၢ်ဘၣ်တ့နီၤ, ဘၣ်ဃးလၢဆၣ်ဖိကီၢ်ဖိန့ၣ် အိၣ်ညါကလုာ်ကလုာ်နၤ, တၢ်ဟိတၢ်ဃီတြဲၤတမီၢ်သ့ၣ်ညါဘၣ်, ဒီးဘီနၢၤမနုၤနၢၤသ့ၣ်ညါဘၣ်, ပှၢ်တၢ်ဖိတၢ်လံၤန့ၣ် အိၣ်ညါကလုာ်ကလုာ်နၤ, ပှၢ်ဖးဒိၣ်တဘ့ၣ်န့ၣ်အပူၤန့ၣ် ပှၢ်တၢ်တဲဒၣ် တီတီပှၢ်ဖးဒိၣ်ခၢၣ်သးန့ၣ် အိၣ်ကဒီးဒီးသဝီလီၢ်လံၤတဖျၢၣ်နၤဧၢ. သဝီလီၢ်လံၤတဖျၢၣ်န့ၣ် တၢ်တဲလၢညါခီၣ်ထံးခီၣ်ဘိန့ၣ် ကဲဒၣ်လၢပှၤကယၤကရ့ၣ်နံၤဧါ, တၢ်တဲဝဲဒၣ်သဝီဖိန့ၣ်တဖျၢၣ်န့ၣ် ပှၤဟံၣ်ခိၣ်ဒီးကအိၣ်ညါဖျၢၣ် 10 ဘျဲၣ်ဘျဲၣ်နၤနီၤ. အဃိန့ၣ်ဒီး ဖဲသဝီဖိတဖျၢၣ်န့ၣ်အပူၤန့ၣ် တၢ်အၢတၢ်သီကဲထီၣ်ဒီး အဝဲသ့ၣ်န့ၣ် အိၣ်ဝဲတဘူၣ်လၢၤဘၣ်ဟီဧါ, မ့ၢ်မတၤဒုးကဲထီၣ်သးလၢတယၤတဘၣ်ဘၣ်. အဃိန့ၣ် ပှၤဒူဖိတဝီဖိဖဲကယၤကလုာ်ဒူၣ်တဒူၣ်န့ၣ်နီၤ, တအိၣ်ဖဲသဝီတဖျၢၣ်န့ၣ်ပူၤဘၣ်, တနီၤနီၤစံၣ်ဝဲတၢ်လီၢ်လၢအယံၤလီၤနၤနီၤ. အဃိန့ၣ်ဒီး တၢ်တဲဝဲဒၣ်အိၣ်ကဒီးလၢအယံၤန့ၣ် အိၣ်ဒီးသဝီကဒီးတဖျၢၣ်လီၤယ့ၤ, သဝီဖိတဖျၢၣ်န့ၣ် ပှၤဟံၣ်ခိၣ်ဒီး အဖျၢၣ် 30, 30 ဘျဲၣ်ဘျဲၣ်ဒီးအိၣ်ယ့ၤနၤ သဝီဖိတဖျၢၣ်န့ၣ်. အဃိန့ၣ် ပှၤသဝီဖိသ့ၣ်တဖၣ်န့ၣ်ဒီး ကမၤဒၣ်တၢ်ဖံးတၢ်မၤလၢတၢ်စိလီၤခိၣ် မၤအီၣ်ကစုအီၣ်ကစုနၤနီၤ, ဖဲးအီၣ်ဃုာ်ဖဲးအီၣ်သံး, တနီၤနီၤသူၣ်ဝဲဒၣ်ဒီးတၢ်ဒိးတၢ်လၣ်ဒီးတၢ်သူၣ်တၢ်ဖျးဖိတစဲးဖိတမှဲးဖိနၤနီၤ. အဃိန့ၣ်ဒီး သဝီဖိတဖျၢၣ်န့ၣ် တမ့ၢ်လၢသဝီကဲသးဖးယံာ် ကန့ၢ်အနံၣ် 30 ယံာ်လီၤနၤဧၢ. နံၣ် 30 န့ၣ် ပာ်လၢသဝီသီလီၤ, ဒ်သိးလၢညါပှၤအိၣ်ညါနံၣ်လၢအကယၤကယၤညါနၤနီၤ. အဃိန့ၣ် သဝီတဖျၢၣ်န့ၣ် ပှၤဟဲပျီဝဲဒၣ်ဘၣ်တနီၤနီၤန့ၣ် ဟဲပျီဝဲတၢ်လီၢ်တတီၤန့ၣ် ခီဖျိလၢအဒူအတဝီလၢညါခီၣ်ထံးခီၣ်ဘိန့ၣ် တနီၤနီၤန့ၣ် တၢ်ကိၢ်ဃံထီထံသ့ၣ်နိသ့ၣ် နကဖံးအီၣ်တၢ်နမၤအီၣ်တၢ်ဒီး တသ့တဘၣ်ယံၤဘၣ်. အဃိန့ၣ် တနီၤနီၤန့ၣ် ဟဲပျီဝဲဒၣ်ဖဲသဝီဖိတဖျၢၣ်အပူၤန့ၣ်. အဃိန့ၣ် တၢ်တဲဖဲသဝီဖိတဖျၢၣ်အပူၤန့ၣ် အိၣ်ကဒီးဒီးမိၤဆိဖးဒိၣ်ကဒီးတဂၤက့ၤ, ပှၢ်မိၤဆိဖးဒိၣ်တဂၤဘၣ်ဃးလၢတၢ်အူတၢ်ပီဒီး ပှၤရၤပှၤဖးန့ၢ်နၤဧၢ. ခဲန့ၣ်ခါန့ၣ် အသးနံၣ်တကိးယံာ်လံ 60 ဘျဲၣ်ဘျဲၣ်နၤ, ပှၢ်မိၤဆိဖးဒိၣ်တဂၤအံၤ တၢ်အူတၢ်ပီဒီးဖးန့ၢ်, ဘၣ်ဃးလၢခးကျိခးဝါသ့ၣ်ဖးန့ၢ်လီၤ. တၢ်တဲဝဲဒၣ် အဃိန့ၣ် အိၣ်ကဒီးဒီးအလံၤခွါတဂၤနၤ. အလံၤခွါတဂၤန့ၣ် ဘၣ်တၢ်ကိးမံၤလၢ ဖါကွ့, ဖါကွ့, ဖါကွ့နၤ. ခဲန့ၣ်ခါန့ၣ် အသးနံၣ်န့ၣ် ကအိၣ်ဒၣ် 25, 26 လီၤ. ညါဘီတဝဲစဲးဖိဒံး ညါဘီတစဲးဖိဒံး 26 နံၣ်နၤ. ဘၣ်ဆၣ်သနာ်က့ 26 နံၣ်နာ်က့သ့ၣ် တၢ်တဲဝဲဒၣ်ဘၣ်ဃးလၢတၢ်အူတၢ်ပီဒီး ယီၢ်ထီၣ်ဖုခီၣ်လီၢ်န့ၢ်ဖးဒိၣ်ညါ. အဃိန့ၣ် ဘၣ်ဃးလၢတၢ်ခးကျိခးဝါသ့ၣ်မတၤသ့ၣ် ပှၤဖံးအမူးနီၢ်နၤ, တၢ်အူတၢ်ပီသ့ၣ်ကျၢၤယံလီၤနၤ. အဃိန့ၣ် ကဲဒၣ်ပှၤကညီတဂၤလၢပှၤဃုအီၣ်ဃးအီၣ်တၢ်ဆူၣ်နၤဧၢ. တဘျီန့ၣ် ဘၣ်တဂီၤန့ၣ် တၢ်တဲဝဲဒၣ် အဝဲဂဲၤဆၢထၢၣ်လံနၤ, ဂဲၤဆၢထၢၣ်န့ၣ် ကတဲာ်ကတီၤထီၣ်ပှၤထၢၣ်ဖိမီဖိကျိချံပှၤသၣ်သ့ၣ် လၢကလဲၤဃုအီၣ်ဃးအီၣ်တၢ်န့ၣ်နၤ. ပှၤတဖျၢၣ်ဖျီၣ်န့ၣ် အသကိးဟဲလၢအိၣ်နၤဧၢ, အသကိးဟဲဃီၤပြီပြီကိး အ့ခွါ ဧၢ ဒီးဖျီၣ်နၤန့ၣ်, ဘၣ်တဲကတၢၢ်လီၤန့ၣ် အသကိးခွါန့ၣ် အတၢ်လဲၤထီၣ်ဖဲဟံၣ်ပူၤနၤ. အတၢ်လဲၤထီၣ်ဖဲဟံၣ်ပူၤလီၤဒီး ဖျီၣ်နၤအံၤခွါ, နဘိၣ်ထီၣ်ပသ့ထုးဒီးတၢ်ဘိၣ်တၢ်စၢၤဒီဒူၣ်ဒီထၢမ့ၢ် နကလဲၤနကက့ၤဒီးဖဲလဲၣ်ဒၣ်အံၤ. ယဆိကမိၣ်သးဒီး ယကလဲၤဃုအီၣ်ဃးထီၣ်တပဲာ်ဒီး ဆိကမိၣ်သးဘိၣ်ထီၣ်တၢ်ဘိၣ်တၢ်စၢၤမ့ၢ်ဝံၤမးဒီးကလဲၤကိးနၤဒီး နတၢ်န့ၣ်ဒုး နကလဲၤဃုအီၣ်ဃးထီၣ်ဖဲလဲၣ်တီၤလီၤနၤ. ပှၢ်ယဆိကမိၣ်သး ယကလဲၤဃုအီၣ်ဃးထီၣ်လၢပှၢ်ဖးဒိၣ်ဖဲသဝီလီၢ်လံၤ ကယၤသဝီလီၢ်လံၤတဖျၢၣ်န့ၣ်မး တၢ်တဲအီၤ. ဟါ, ဝ့ၢ်, တဘျီန့ၣ် အသကိးမဲာ်ချံကျိၣ်နၤဝဲနၤ. အ့ဒီးခွါ, နကလဲၤဃုအီၣ်တၢ်လၢတၢ်လီၢ်တတီၤဖဲသဝီလီၢ်လံၤ ကယၤသဝီလီၢ်လံၤတဖျၢၣ်န့ၣ်န့ၣ်လဲၤဘူးဧါ. နတနၢ်ဟူဧါ, လၢပှၤတဲဝဲဒၣ်သဝီတဖျၢၣ်န့ၣ် တၢ်လီၢ်ဆူၣ်တၢ်မး အါတက့ၢ်လၢပှၤလဲၤန့ၣ် ပှၤတဟဲက့ၤဘၣ်ဘၣ်. အဃိန့ၣ်ဒီး လၢတၢ်ဂ့ၢ်က့န့ၣ်အဃိဒီး သဝီလီၢ်လံၤလၢညါခီၣ်ထံးခီၣ်ဘိန့ၣ် ပှၤပျီက့ၤဝဲဒၣ်. အဃိန့ၣ် တၢ်အၢတၢ်သီအိၣ်တၢ်မး အိၣ်ညါကလုာ်ကလုာ်လီၤခွါဧၢ. သးနၢ်ဟူဒ်သးနၢ်ဟူမးခွါဧၢ, နကမၢသးမၤကဲလဲၣ် တၢ်တဲအီၤ. ဘၣ်မနုၤဃိလဲၣ် တၢ်ပအိၣ်တၢ်ဖဲပဒူပတဝၢ်အံၤဒီး တနံၣ်ဘၣ်တနံၣ် တလါဘၣ်တလါန့ၣ် ပှၤဟဲပျီအါထီၣ်အါထီၣ်ကွ့ၢ်ကွ့ၢ်ဒီး တနီၤနီၤဖဲးအီၣ်ဃုာ်ဖဲးအီၣ်သံ လဲၢ်ထီၣ်လဲၢ်ထီၣ် သီၣ်ပလုၢ်ပၢ်လၢ်ထီၣ် ဆၣ်ဖိကီၢ်ဖိဖဲအဘူးအယံၤဘၣ်ဃးလၢတၢ်ဟိတၢ်ဃီထိးမံၤသ့ၣ်မတၤဒီး နကဃုဖဲတၢ်ခိၣ်တၢ်ဃၢၤဖဲအဘူးဒီးနဃုတဘၣ်မး တၢ်ဖိတၢ်လံၤသ့ၣ်တဖၣ်န့ၣ် က့ၤလီၤယီၤဒီးလၢပှၢ်ပူၤယဲလံ. ခံမံၤတမံၤဒ်န့ၣ် ပတသ့ၣ်ညါလီၤတံၢ်ဘၣ် ပှၤတဲလၢတၢ်လီၢ်တတီၤန့ၣ် အဆူၣ်ဒ်အံၤအဆူၣ်ဒ်နုၤ အဃိန့ၣ်ဒီး ပကလဲၤစၢဖျါလၢပကစၢ်ဒၣ် ပကလဲၤမၤကွၢ်စၢဖျါမ့မ့ၢ်တမ့ၢ်ဘၣ်သ့ၣ်သ့ၣ်ဘၣ်မးန့ၣ် ခုပှၤကတဲပျံၤဘၣ်ဖုးပှၤ ပှၤလၢဟဲက့ၤတဲတၢ်သ့ၣ်တဖၣ်နီၤဒ်န့ၣ် ခီဖျိလၢအဝဲလဲၤထံၣ်နီၣ်ဘၣ် တၢ်ဖိတၢ်လံၤအါတလၢအဃိဒီး မ့ၢ်တဲဝဲယဲန့ၣ် ပှၤမ့ၢ်ပျံၤဒီး ဘၣ်သ့ၣ်သ့ၣ်န့ၣ် ပှၤတလဲၤဘၣ်မး အဃိန့ၣ် နဆိကမိၣ်ဆိကမးယလီၤခွါတဲဝဲ ပှၤတကိးခွါန့ၣ် တၢ်ညၣ်ပှၢ်နီၤ 2 နံၣ်နၤ အအိၣ်ဝဲ 28 နံၣ်မး ပှၤ တကိးခွါန့ၣ်ကနၣ်တ့တၢ်ဃဲ ဃဲဃဲ အၢ နီၤနီၤခွါ နတဲတၢ်နၢ်ခဲန့ၣ် ဘၣ်တမံၤနီၤယဲ ကနၣ်လိာ်ဒီးနၢ်က့ထူၣ်ယဲနၤ ပှၤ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  တမံၤတမံၤဒ်သးအဲၣ်ဒိးသ့ၣ်ညါယဲ ဖဲပှၢ်တဘ့ၣ်န့ၣ်အပူၤန့ၣ်ဒုး ဆၣ်ဖိကီၢ်ဖိတၢ်ဖိတၢ်လံၤဒီးကအိၣ်ညါပီမးထဲထဲလဲၣ်နၤ မ့တမံၤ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 ဒီး သးအဲၣ်ဒိးလဲၤပျးစါပျးန့ၣ်ခံထံၣ် မၤကွၢ်စၢဖျါထံၣ် မ့ၢ်အလီၤပျံၤလီၤဖုးဒ်သိးပှၤတဲသပှၢ်ကတၢၢ်ယၤ ကဲ မ့ၢ်န့ၣ်တမံၤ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 န့ၣ် အိၣ်ခိးသးကၠိဖိနီၤ သးကက့ၤဟံးန့ၢ်သးကျိဒီး သးကက့ၤကတဲာ်ကတီၤဘၣ်သးသးဒံး တဲကတၢၢ်ဝံၤဒီးအသကိးန့ၣ်ညိလီၤထၢဒီးက့ၤဝဲန့ၣ် က့ၤ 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 တုၤဝဲန့ၣ် က့ၤတဲာ်ကတီၤထီၣ်ဘၣ်တၢ်ဖိတၢ်လံၤလံ ပှၤမ့မ့ၢ်လၢဖးကိဝဲန့ၣ်ဒုး ပှၤအိၣ်ခိးလံနၤ အိၣ်ခိးဒီးသကိးတၢ်န့ၣ်ဝ့ၢ် ဒီဒီနၣ်ရံၣ်နၤ ဘျီသကိးဟဲပၢ်လီၤလံနီၤ ဒီးဖဲလဲၣ်ခွါ အ့ဒီးတၢ်လဲၤလီၤမၢ်ညီဒီနၣ်ရံၣ်ဒီးဖဲလဲၣ် အပှၤဒီးတၢ်ဘၣ်က့ၤဃုဒီးတၢ်ဖိတၢ်လံၤတပဲဒီး ဘၣ်ကတဲာ်ကတီၤသးမ့ၢ်အါတစဲးဖိတဝဲဒၣ် ကဘၣ်လဲၤလၢပှၤ သဝီလၢဖဲပှၢ်ဖးဒိၣ်ပူၤန့ၣ် ဘၣ်လၢတနံၤဒီး တနံၤဘျဲၣ်ညါဒီး ဘူးလၢခံနံၤညါဒီး ကဲ တမံၤမံၤပျီထီၣ်တဝဲဒၣ် ပှၤတချုးလဲၤဘၣ်န့ၣ် မ့ၢ်ဘၣ်ဃးလၢဖးကွ့ဒံးအဖုတၢ် ဖုလံ ဖုလံ အိၣ်ခိးအိၣ်ခိးဖုတဲ နဘၣ်လီၤဖုတဲ ဖု ဒီးနကလဲၤခးအီၣ်တၢ်ဒီး နကလဲၤခးဖဲလဲၣ် ဖုကယနၢ်ဟူမးကဒၢဒၢ နကလဲၤခးတၢ်လၢပှၢ်ဖးဒိၣ်ပူၤလၢသဝီလီၢ်လံၤလံန့ၣ်အီၤ ဒီးဖု ဆိကမိၣ်သးယကလဲၤဃုအီၣ်ဃးတၢ်လၢန့ၣ်တပဲ တဲဝဲဒၣ်မၤဖဲတဝီဃိတဝီဃီဖဲပှၢ်ဖိဖဲအံၤ ပှၢ် တၢ်ဖိတၢ်လံၤသ့ၣ်ဃုဘၣ်ကီတၢ်မးနၤ အဃိန့ၣ်ဒီး မ့ၢ်လဲၤလၢယံၤဒီး တၢ်ဖိတၢ်လံၤဒီး မၤသးန့ၢ်ဂ့ၤဝဲတစဲးဖိဖုတၢ်တဲ အိၣ်ခိးအိၣ်ခိးဒၣ် မ့ၢ်လဲၤကတုၤန့ၣ် အိၣ်ခိးကၠိဖိ တဲကတၢၢ်ဝံၤဒီး အဖုန့ၣ်က့ၤဝဲနုာ်ဖဲဒၢးကိးပူၤနၤ အိၣ်ဒၣ်ဒီဖုလံၤခံဂၤယံလီၤ က့ၤဝဲနုာ်ဖဲဒၢးကိးပူၤန့ၣ် အဖုန့ၣ်ဟဲထီၣ်ကၠီၤနီၣ်ဒီတဘ့ၣ်နၤ ပှၤဒီတၢ်အူတၢ်ပီဒုးဖးန့ၣ်ယံလီၤ အံၤဒၣ်ဖုလံ အိၣ်လီၤကြီမုၢ်မုၢ်နီၢ်နီၢ်လံ တၢ်တဲအံၤဒီး နမ့ၢ်လဲၤဖဲပှၢ်ပူၤန့ၣ် လဲၤကၠီၤဒီးဖုဒီတၢ်အူတၢ်ပီတဘ့ၣ် လၢဖုညါဘီၣ်ခါန့ၣ် ဖုသူမးမးလီၤ အဃိန့ၣ် နမ့ၢ်လီၤဘၣ်တၢ်ကီတၢ်ခဲလၢသတူၢ်ကလာ်လၢ ဂ့ၢ်ဂီၤအူ နခးကျိခးဝါမ့ၢ်တချၢန့ၣ် မၤလၢတၢ်တဘ့ၣ်အံၤ တၢ်တဲ လီၤဝဲဟ့ၣ်ဃီၤဝဲလံၤခွါနၤ ပှၤဖးကွ့န့ၣ် ဝဲကွၢ်ဝဲထၢဒိၣ်ဝဲဒီဘ့ၣ်န့ၣ် အတၢ်ဒီလီၢ်လံၤဒီး တၢ်ထီၣ်တအ့ၣ်ဘၣ်တစဲးစဲးလံဒီး မ့မ့ၢ်ဒီးဖုဟ့ၣ်အီၤဒီး ပုၢ်နုာ်လိၤပုၢ်နုာ်ဃီဖဲထၢၣ်ပူၤန့ၣ် ဖုတၢ်ဘျုးလီၤတဝဲ ကလဲၤဒီးတပဲဒီး တဝဲဒၣ် ဝါနၤ တဘျီန့ၣ်ဒီးသကိးခံဂၤန့ၣ် ကွဲထီၣ်လိာ်သးဖဲတဝီဃၢၤဒီး အဝဲလဲၤဝဲန့ၣ်နၤ လဲၤခိၣ်တီန့ၣ် လဲၤပျးဒၣ်ပှၤလ့ၣ်ကျိၤလီၤ လဲၤပျးဝဲလ့ၣ်ကျိၤခိၣ်တီန့ၣ် တၢ်ပျီယံၤ ခဲခဲပျီပျီ ခဲခဲပျီပျီနၤ တဘျီန့ၣ် အဝဲလဲၤယံၤထီၣ် ယံၤထီၣ် ယံၤထီၣ်လၢတၢ်ခဲထီၣ် ခဲထီၣ်ပှၢ်ဘၣ်လဲၤပဲာ်ပျီ လဲၤပဲာ်ပျီနၤ လဲၤ လဲၤ ပှၢ်ဘိးမုၢ်ကထိဘျီန့ၣ် လဲၤတိၢ်ဒီးဝဲလၢမ့ၢ်တခီမံၤအတီပျၢ်ထူၣ်အီၤဖဲတၢ်လီၢ်တတီၤန့ၣ် သ့ၣ်သူဝၣ်သၣ်ဒီးအိၣ်အါယဲနၤ ကဲ မံၤမ့ၢ်အိၣ်ဘူးအိၣ်သါကၠိပှဲၤတၢ်တဲအီၤခွါ ပှၤတဘျီဒီးတကိးခွါန့ၣ် တၢ်ဆံးနီၤ အိၣ်ဘူးအိၣ်သါခံဂၤန့ၣ် တဲသကိးတၢ်နံၤဒူနံၤအီထံအီနိနၤ ပှၤ ဖဲန့ၣ်တကၠိဖိန့ၣ်လၢ သွဲၣ်ခံန့ၣ် တၢ်သီၣ်ညါပြီပြါ ပြီပြါနၤ ဝ့ၢ်သ့လၢ်လီၤစုဝဲလၢ်လီၤစုနၤ တၢ်သၣ်လီၤတဲာ်ညါကျီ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 နၤ အ့ဟ့နၤ ပှၤ အသကိးန့ၣ်သ့ၣ်သးဖျဲၣ်ယံလီၤ ထုးထီၣ်အကျိဝဲပညိၣ်ထီၣ်သ့ၣ်ခံလၢနၤ အ့ၣ်မတၤဒုၣ်တခါလဲၣ်နၤ ကွၢ်ထီၣ်ဝဲဒၣ်ဘၣ်လၢတၢ်အုးဂီၤခံ တၢ်အုးဝါမဲာ်သ့ၣ်တဖၣ်န့ၣ် အဆံးဆံးဖိစုထီခီၣ်ထီမဲာ်ဖးထီသ့ၣ်တဖၣ်န့ၣ်သု အလီၤတိာ်သံတၢ်အုးပျုၢ်သ့ၣ်တဖၣ်အံၤအါ ဘၣ်လၢတၢ်အုးသ့ၣ် ဘၣ်လၢတၢ်အုးဖးဒိၣ်လၢဂၤသ့ၣ်တဖၣ်ဒီး ကယၤတၢ်ဟီနၤ မ့မ့ၢ်လၢဖးကွံာ်အီၤဒီးခုၣ်ခုၣ်ဖိလီၤ တၢ်တဲအီၤကဲလဲၣ်ခွါ မၤစိမၤစၢၤတၢ်အုးတၢ်သီၣ်သ့ၣ်တဖၣ်အံၤ တၢ်ဃုအီၣ်ဆူၣ်ဃုအီၣ်ဆါယံလီၤ တၢ်တဲအီၤမၤစိရ့မၤစိရ့ နခးဘၣ်တၢ်တၢ်လီၤ ပှၤတဝဲလီၤသးအံၤန့ၣ်ယဲ ဆ့ၣ်နီၤအိၣ်ဘူးအိၣ်သါဒီး ပှၤတရူးလီၤသ့လၢ်ဝါလၢ် အယဲယပျၢ်တဝဲနီၣ်ထံၣ်ဒီးခွါ မၤတဂ့ၤ ယတဲနၤ နခးဘၣ်တၢ်တၢ်လီၤတလိၣ်ဘၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် အိၣ်ဘူးအိၣ်သါဝံၤ တဘျီလၢဝံၤအီၤဒီးထၢၣ်ဖိမီၤဖိကျိဖိဝၣ်ဖိဒီးဖျီဒီးဆူညါနၤ ပှၤ တဘျီန့ၣ် အဝဲခံဂၤန့ၣ် လဲၤဒီးလဲၤ လဲၤဒီးလဲၤဖဲတၢ်ဘၢၣ်စၢၤန့ၣ် မ့ၢ်ဘၣ်ဃးလၢတၢ်ဟိတၢ်ဃီ ထီမံၤသ့ၣ်မတၤဒုးတတိၢ်ဘၣ်နၤ တၢ်ဖိတၢ်လံၤလၢအဒိၣ်လၢအီၣ်သံးအီၣ်သံးသ့ၣ်တဖၣ်န့ၣ် ထံၣ်ဝဲဖဲထိၣ်ဖိလံၣ်ဖိနၤ ထိၣ်ဖိလံၣ်ဖိဒုးအီၣ်သံးဒုးအီၣ်သံး တၢ်မုာ်အဆံးတလၢလၢတအဲၣ်ဒိးခးဘၣ်မးနၤ ကမၤလၢဖးဒိၣ်လီၤမး အိၣ်ဝဲဖဲတၢ်အုးတၢ်သီၣ်ဖဲဖိဆံးသ့ၣ်တဖၣ်န့ၣ် ဒီးထိၣ်ဖိလံၣ်ဖိ ထိၣ်ကိးကိး ထိၣ်ဘှဲကလီၤထိၣ်မနုၤလၢသ့ၣ်ညါဘၣ် အိၣ်ယဲနၤ တမၤဒ်တမၤဃုာ်ဘၣ်ခံဂၤန့ၣ် ထ ထွဲဒီးခီဒီးဖျီဒီးဆူညါန့ၣ်, တဘျီန့ၣ် အဝဲလဲၤဒီးလဲၤ, လဲၤဒီးလဲၤ, လဲၤလဲၤမုၢ်ဘၣ်လီၤလံနၤ, ပှၢ်မုၢ်ဘၣ်လီၤဘၣ်မနုၤ 5 နၣ်ရံၣ်နၤဧၢ, 5 နၣ်ရံၣ်လဲၤတိၢ်လၢထံကျိဖဲန့ၣ်တဘိနၤ, ထံကျိဖဲန့ၣ်တဘိဒီးတဒိးဘၣ်တဆံးယဘၣ်နၤဧၢနၤ, ကဲ, တဘျီဒီးမ့မ့ၢ်ဖးကွ့တၢ်ကၠီၤကဲခွါဧၢ, တမံၤမံၤတမံၤမံၤဂ့ၤတဘၣ်ဘၣ်ဒီး တၢ်တနၤညါဒီး ပကဆါလီၤပလီၢ် ပကဆါလီၤပကျဲဖဲလဲၣ်နၤ, ပကမံတ့ၢ်ဖဲတနၤတၢ်တဲအီၤ, န့ၣ်, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဃုပာ်န့ၢ်ဝဲဒၣ်သ့ၣ်မုၢ်ဝၣ်ဘီကမံဖဲထံကျိနၢ်ပၤထံးန့ၣ် မ့ၢ်ဖီတ့ၢ်အီၤသ့ၣ်မတၤညီမး, အတကိးခွါန့ၣ် ဃုန့ၢ်ဝဲသ့ၣ်မုၢ်ဝၣ်ဘီန့ၣ်နၤ, ဖီအီၣ်တ့ၢ်ဝဲဒၣ်မ့ၤဖိထံဖိနၤ, ပှၢ်မ့မ့ၢ်လၢအီၤဒီးဖးကွ့န့ၣ် တၢ်တဲဝဲဒၣ်ပှၢ် လၢဝဲဒၣ်တလ့ၤထီၣ်ဆ့ကၤစုဆ့ကၤခီဒီး ပှၢ်ထီၣ်ဃီဖဲထံကျိနၢ်ပၤထံးန့ၣ် ပှၢ်မၤဝဲန့ၣ်ယဲၢ် ညၣ်ဖိဖဲန့ၣ် လွံၢ်ဘ့ၣ်ယဲၢ်ဘ့ၣ်, ဒီးဝဲဒၣ်ဆွဲၣ်န့ၣ်ယဲၢ် ဃုဘ့ၣ်နွံဘ့ၣ်, လၢမၤဒီးတၢ်ဒီးတၢ်လၢ်န့ၣ်ယဲၢ် လၢတဖျၢၣ်ဖိလၢဟဲက့ၤလံနၤ, ဟဲက့ၤလီၤဖျီၣ်ခွါ, ဖီမ့ၢ်မံလံဧါ, အမံလံမံလံတဲဝဲဒၣ်, ကဲ မ့ၢ်မံဒ်န့ၣ် ဘၣ်က့ၤလၢသးလီၤသးကဖီကသူနီတကပၤတၢ်တဲ, တဘျီန့ၣ် အဝဲကျီန့ၢ်ဝၣ်ပီၤတပီၤနၤ, ကျီန့ၢ်ဝၣ်ပီၤတပီၤန့ၣ် ပုၢ်န့ၢ်ဝဲညၣ်ဖဲန့ၣ် ပုၢ်န့ၢ်ဝဲဆွဲၣ် ဒီးပတဲမးတၢ်ဒီးတၢ်လၢ်တစဲးဖိတမှဲဖိ ဒီးတၢ်တိၢ်တၢ်ဂ့ၤလံ တကၠိဖိန့ၣ် အဝဲမၤထွါဖဲမ့ၣ်အူကပၤနၤ ဒ်သိးပှၤကးဝဲဒၣ်ဝၣ်, ဒ်သိးပှၤဃိဝၣ်ဘီစဒဲးန့ၣ်, ဝဲဒၣ်အဝဲပုၢ်န့ၢ်ဖဲမ့ၣ်အူပူၤတဖျၢၣ်ဖိန့ၣ် နၢမူထီၣ်လံ, နၢမူဟဲဟီၣ်နၤ တဘျီတကိးခွါန့ၣ် လဲၤဒဲးကန့ၢ်နၤ တၢ်ဒီးတၢ်လၢ်ဖဲတၢ်ကတီၢ်ထံးဖဲန့ၣ် နီၢ်တကဲခံကဲနၤဧၢ, တဘျီဖီတၢ်မံဝံၤလၢဘျီန့ၣ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်အီၣ်လံ ပှၢ်ဒီးတၢ်တိၢ်တၢ်ဂ့ၤယဲန့ၣ် ယၤတထံၣ်ဒ်န့ၣ် ညၣ်အုၣ်တိၢ်ယဲန့ၣ် တၢ်တဲပှၢ်ဝံၣ်ထံၣ်ဒ်န့ၣ် တဘၣ်လိၣ်တဲလၢၤဘၣ်နၤ, ပှၢ်ခံဂၤန့ၣ်အီၣ်ညါ, နၤအီၣ်ယၤအီၣ် နၤအီၣ်ယၤအီၣ် အီၣ်ဝဲတဖျၢၣ်ဖိန့ၣ် ဖုဟဲကးပျံၤနၤ, ဖုဟဲကးပျံၤဘျီဒီး မ့မ့ၢ်ဒီးလၢအသကိးန့ၣ် တၢ်ဝဲသ့ၣ်သ့ၣ်အီၣ်အီၣ်ဝံၤလီၤဒီး မုၢ်ဟါတုၤလီၤနၤ, မုၢ်ဟါတုၤန့ၣ် တၢ်ဖိတၢ်လံၤသီၣ်ရ့ ရ့ ရ့နၤ, ကဲ, တဘျီဒီး မ့မ့ၢ်လၢဖးခွ့အီၤဒီး တဲဝဲဒၣ်ဖးကွ့န့ၣ် တဲဝဲသကိးန့ၣ်နၤ ကဲခွါ, တမံၤတမံၤန့ၣ် ကွၢ်လၢနပိာ်န့ၣ် ဘၣ်သးမံထီၣ်လံမ့ၢ်နၤ, ဒိးနၢ်ပှၢ်ဒီး အီၣ်မ့ၤအီထံဝံၤန့ၣ် မံၤစုၣ်ထီၣ်ယဲဘၣ်သးမံနၤခွါတဲဝဲဒၣ်, တဲဝဲဒၣ်နမ့ၢ်ဘၣ်သးမံန့ၣ် နမံဆိတဲဝဲဒၣ် သးကခိးဆိဝဲစၢၤကျဲဒံး, တုၤလၢမ့ၢ်ဘၣ်နကလဲၤသးမ့ၢ်ဘၣ်သးမံဘၣ်ဒီး သးကကိးကထၢနၤနီၤ တကတၢၢ်ဝံၤဒီးအသကိးန့ၣ် တၢ်တဲဝဲဒၣ် တီၢ်လီၤဒီးမံယဲလီၤနၤ, ပှၢ်မံန့ၣ် မံမုာ်အီၣ်ဝံၣ်နၤ တၢ်လၢဟးလၢခ့ပူၤလၢပှၢ်ပူၤဒီးလီၤဘှံးလီၤတီၤန့ၣ် ပှၢ် မံဘၣ်ညီဂ့ၤမး လိၣ်ပာ်မံၤတိၢ်ဘၣ်, ပှၢ်နၤအိၣ်တီက့ၤဝဲဖးကွ့တဂၤန့ၣ် နၤဆ့ၣ်နီၤခိးဝဲဖဲမ့ၣ်အူပူၤကပၤန့ၣ် ယၢ်ဟီ ယၢ်ဟီက့ၤလံပျၢ်ကသု ကသုကနၣ်ပျၢ်ဒီး တၢ်ဖိတၢ်လံၤကိးန့ၣ် နၤသုယုၢ်သုညိဂ့ၤမး နၤတဘျီန့ၣ် အဝဲယီၤထီၣ်ကိးလၢမုၢ်ဖးဖီန့ၣ် လါကပီၤလီၤလံ, နၤလါကန့ၣ်ကပီၤလီၤညါခွံကၠီကျါ နၤလါပှဲၤဂၤတပှဲၤဒ်တတဲဝဲယံၤဘၣ် တဲလၢလါကပီၤလီၤခွံကၠီကျါ, ကိးဝဲဒီးမုၢ်ဖးဖီန့ၣ်ဒီး ပှၢ် မူခိၣ်လီၤလဲၣ် နၤဆါညါဖျါညါတဖျၢၣ် တဖျၢၣ်တဖျၢၣ်တဖျၢၣ်နၤ ပှၢ် မိၤဆိဖးကွ့န့ၣ် ဆ့ၣ်နီၤ ဆ့ၣ်နီၤမ့ၣ်အူမ့ၢ်လီၤယၤဒီး အဝဲခွဲးတလၢ်ထီၣ်က့ၤဝဲအအ့ၣ်လီၤဒ်န့ၣ် အဝဲ ပုၢ်နုာ်ဒီးလၢသီနၤ ခွဲးယၢ်ဟီ ယၢ်ဟီအိၣ်ခိး ခိး 8 နၣ်ရံၣ်ဘျဲၣ်ဘျဲၣ် ဘူးထီၣ်လၢ 9 နၣ်ရံၣ်နၤဧၢ, အမဲာ်သၣ်ချံန့ၣ် တၢ်တဲဝဲလၢထံကျိဝၣ်ခီန့ၣ် ဖဲန့ၣ် တၢ်အိၣ်ဒီးသ့ၣ်ကဒုဝၣ်ကဒုန့ၣ် တၢ်ဖျါသူ သူ သူဖဲန့ၣ်တခါနၤဧၢ, မတၤဒုးဖျါသူသူဖဲထံကျိဝၣ်ခီတခါလဲၣ်နၤ, ဖးပျဲၢ်ထုးထီၣ်ဒၣ်မံလံနၤဧၢ, ထုးထီၣ်ဝဲဒၣ်မံလီၤန့ၣ် ဖးပျဲၢ်ကးပ့ၤဝဲလၢအစုညါသးန့ၣ် တဘျီဘီးထီၣ်ဝဲခိၣ်လၢတၢ်ဖးဖီနၤ ဘျီဆံးထီၣ်ဝဲကြဲး ဆံးထီၣ်ဝဲကြဲးဘျီန့ၣ် အဝဲလ့လီၤဝဲန့ၣ် ဘီးလီၤဝဲခိၣ်ကယီ ကယီ ကယီကယီတုၤဝဲဖဲအလ့ဝဲဒၣ်တၢ်သူသူန့ၣ် ထံၣ်တိလီၤန့ၣ် အဝဲဖုးမၤဆၢဖုးနၤ, ဟူ ဖုးမၤဆၢဖုးန့ၣ် တၢ်တဲဝဲဒၣ် ထံၣ်တၢ်တခါန့ၣ် တမ့ၢ်လၢတၢ်ဂုၤတၢ်ဂၤ ဘၣ်လၢဘီသိၣ်ဖးဒိၣ်ဒုနၤဧၢ, တၢ်န့ၣ်တၢ်ဟးဃုအီၣ်ဆူးဃုအီၣ်ဆၣ်ဝံၤ တၢ်ဟဲလီၤအီထံဂၤသ့နၤ, ပှၢ် ဘီသိၣ်ဒုန့ၣ်တပြံယဘၣ် တုၤလၢထံၣ်ဝဲဒၣ်လၢပှၤလ့အီၤဘျီဒု ပှၢ် ဖးပျဲၢ်ကွၢ်ဟ့ညါပှၤမိၢ်ညီမဲာ်သၣ်န့ၣ် အိၣ်ညါဘီဃူလီၤနၤ ဘီသိၣ်တဒုန့ၣ်နၤ ပှၢ်တပြံယဘၣ် လ့လီၤထံညါပျဲၤပျဲၤပျဲၤ တုၤလၢပှၤလ့လီၤတလ့လီၤဒီး ဝံ ပှၢ်ဖးကွ့န့ၣ် ဖုးမၤစဲးဝဲနၤ တဘျီန့ၣ် ဖးကွ့န့ၣ် တၢ်တဲဝဲအပျ့ၢ်ကရီထီၣ်မ့ၢ်အကျိလံနၤ ဝဲပညိၣ်ဝဲလိၤလိၤဖဲဘီသိၣ်ဒုန့ၣ်နၤ, ဟဲဃီၤတဂ့ၤဝဲဒု နဟဲဃီၤဒု ယကလါနၤဖဲတဘျီဃီလဲၣ် ပှၢ် လူၤန့ၣ်ပညိၣ် ပညိၣ်န့ၣ် ပှၢ်စုဂၢၢ်တ့လီၤယိနၤ ဘၣ်တဂၤန့ၣ်သ့ၣ် ပှၤဃုအီၣ်ဃုတၢ်လံလီၤယိလီၤ တၢ်န့ၣ် န့ၢ်ဝဲဒၣ် တၢ်ကူၣ်ဘၣ်ကူၣ်သ့တၢ်ဟ့ၣ်သးလၢအဖုအိၣ်ဝဲဒၣ်, ပှၢ်မ့ၢ်လၢဘီသိၣ်ဒုန့ၣ် အကွၢ်ထံဝဲဒၣ်ဖဲန့ၣ်တဖျၢၣ်ဝဲန့ၣ် ပှၢ်တကၠိဖိန့ၣ် ဖဲန့ၣ်သတူၢ်ကလာ်န့ၣ် ပှၢ်ညၣ်မီၤထီၣ်ထံ သီၣ်ညါဘျီဝူ ဝ့ၢ်ဘီသိၣ်ဖုးဖုး ပှၤကညီဖုးဖုးနၤ, ပှၢ် ဘီသိၣ်န့ၣ်သ့ၣ် ဆိကမိၣ်လၢပှၤကညီတၢ်ဟူးတၢ်ဂဲၤသ့ ဘီသိၣ်ဒုန့ၣ် ညီၤထီၣ်တၢ်တထံၣ်လီၤဒီး တၢ်က့ၤဝဲဖဲပှၢ်ပူၤ တၢ်က့ၤကျါလီၤဝဲတကပၤန့ၣ်နၤ, အဝဲလ့ထွဲဝဲခံန့ၣ် တၢ်က့ၤညါကွ့လ့ ကွ့လ့ ကွ့လ့ ကဒၢကဒၢလီၤမၢ်ဖဲတပီၤကျါန့ၣ်နၤ, ပှၤ ဘျီဒ်ဖးကွ့န့ၣ် အဝဲသးတဖိညါဃူ, ဂ့ၤလၢညၣ်ဖုတခွ့ထီၣ်မုာ်နၤ ညၣ်တခွ့ဘျီဃီမုၢ်နၤ တၢ်ခံးသ့ၣ်ညၣ်သ့ၣ်ဝဲအီၣ်ဆၣ်လၢထံဖံးခိၣ်ဒံးဧါ တခွ့ထီၣ်လီၤယဲန့ၣ်, ဘိသိၣ်ဖုဖု ပှၤကညီဖုဖုန့ၣ်ကွၢ်ဒီးဂ့ၤနၤ, တဘျီဒီး မ့မ့ၢ်ဖးကွ့န့ၣ် ထံၣ်နီၢ်ခိကဒီးနၤ, အဝဲအိၣ်ခိး အိၣ်ခိးဘူးဒီးလၢ ဖးဖီမုၢ်တကွၢ်မုၢ်ဒီး ပှၢ်ဘၣ်သးမံဒီးလံနၤဧၢ ဘၣ်သးမံဘျီဒီး ဘၣ်က့ၤလၢသကိးကလဲၤလံနၤ, ကိးအ့ခွါခွါခွါ, ဖီလီၤ ဝံၤလီၤ ဘၣ်သးမံလီၤ, ဘၣ်သးမံလံခွါ မံမ့ၢ်ယကမံဆိတဖဲ က့ၤခိးကနၣ်နၤ က့ၤဒ်တၢ်တဲ တဘျီဒီး အသကိးန့ၣ်ဂဲၤထၢၣ်ယလီၤနၤ, ခံဂၤန့ၣ်တဲလီၤသးနၢ်လိၤဂ့ၤမး, တဘျီန့ၣ်သကိးန့ၣ်က့ၤခိးဝဲဒၣ်န့ၣ် မ့မ့ၢ်လၢအီၤဒုးတီၢ်လီၤဒီးမံနၤ, မံ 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 အသကိးန့ၣ်ခိး ခိးခိး ပမ့ၢ်တဲလၢဖုန့ၣ် မုၢ်ဝါထီၣ်လံနၤ, မုၢ်ဝါထီၣ်လီၤန့ၣ် ပှၢ်ဆီမံၤအိၣ်အိၣ်မတၤဒုးအိၣ်အိၣ်လၢကစၢၢ်ချၢနၤ, ခိၣ်တီန့ၣ် အိၣ်အိၣ်လၢကစၢၢ်ချၢန့ၣ်န့ၣ်တဖျၢၣ်နၤ, အိၣ်အိၣ်ဖဲန့ၣ်ခံထံၣ်သၢထံၣ်လီၤဒီး ဆီမံၤလၢအဂုၤအဂၤမ့ၢ်နၢ်ဟူဒီး အိၣ်အိၣ်ထးလီၤနၤ, ပှၢ်ကစၢၢ်ဖဲန့ၣ် ခံလူၢ်သၢလူၢ်န့ၣ် ပှၢ်ဆီမံၤကလုၢ်လဲလဲနၤဧၢ ဝါ တကၠီပူၤန့ၣ် မုၢ်ဟဲဖျါလံ, ခိၣ်ဟဲဂီၤထီၣ်သးဘီယဲၢ် ဘီယဲၢ် ဘီယဲၢ် ဘျီကိးဂဲၤထၢၣ်ဝဲသကိးခွါလံနၤ, ကဲ ခွါ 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 ခွါကွ့ ခွါကွ့, ဖီလီၤ, မုၢ်ဝါထီၣ်လံဧါ, မုၢ်ဝါထီၣ်လံ မုၢ်ဝါထီၣ်လံ ဖီတ့ၢ်ဝဲတၢ်ဝံၤလံတဲဝဲ, ကဲ ပအီၣ်အီၣ်ဝံၤလီၤ ပကဖျီလီၤယၤ, တဘျီန့ၣ်ဝဲပျၢ်ဆိဝဲမဲာ်သၣ်မဲာ်နါ တနီၤနီၤန့ၣ် တထိမဲလၢအံသၣ်တၢ်သ့ၣ် ပာ်ဝဲလၢမဲာ်ကမူၣ်အိၣ်စၢၤဒံးဧါ, တမ့ၢ်လၢမဲာ်ကမူၣ်လၢလၢဖးလၢအဒိၣ်စၢၤန့ၣ်မး လၢကမူၣ်အိၣ်စၢၤန့ၣ် နထိမဲသ့ၣ်န့ၣ်ယလီၤတၢ်စၢၤန့ၣ် တဘျီန့ၣ် ထိဝဲမဲခဲ ဒီးထိဘျီမဲပျၢ်မဲာ်ပျၢ်နါဝံၤဘျီန့ၣ် ဟဲက့ၤအီၣ်မ့ၤအီထံလံနၤဧၢ, အီၣ်မ့ၤအီထံတဖျၢၣ်ဖိန့ၣ် အီၣ်မ့ၤအီထံဝံၤဘျီဒ်န့ၣ် ဆ့ၣ်နီၤတဲသကိးတၢ်နံၤနူၤ နံၤနူၤ နံၤနူၤနၤ, ဝံၤလီၤဒ် ဖးကွ့ဒီးကဲခွါ, တမံၤတမံၤဒီး ပကဘၣ်ခိးဂၤဖဲထံကျိတဘိအံၤလီၤ တၢ်တဲ တဘျီဒီးသကိးခွါတဲအီၤဒီး ဖဲလဲၣ်ခွါ, ဖဲနတဲဝဲဒၣ်ကယၤသဝီတဖျၢၣ်န့ၣ် ဘၣ်လဲၤတဖးယံၤဒံးဧါ, ယဆိကမိၣ်န့ၣ်ဘၣ်လဲၤဖးယံၤဒီဒီနံၤဒံးဧါ သ့ၣ်နၤတဲတဘၣ်ဘၣ်နၤခွါ, တၢ်မၤနၢ်ဟူလၢပှၤတဲယလီၤ တဟဲဘၣ်ဒီးတဟဲဘၣ်နီတဘျီယံၤဘၣ်, တၢ်မၤတဲဝဲဒၣ်လိၤဖဲတၢ်လီၢ်တတီၤအံၤ တဲဝဲဒၣ် တနီၤနီၤန့ၣ် ခါမၤဆ့ၣ်မုၢ်နုာ်မုၢ်ထီၣ်ကလံၤထံးကလံၤစိးဆၢဒံးဧါ, ပှၤကညီလၢဟးဃုအီၣ်လံာ်အီၣ်လီၤတၢ်ညီနုၢ်သ့ၣ်တဖၣ်န့ၣ် အဝဲနၢ်ပၢၢ်ဝဲဒၣ်လီၤ, ဒ်သိးပှၤ နလဲၤတၢ်တလဲၤတုၤတၢ်လၢ ထံကီၢ်တခါဂဲၤဘ့ၣ်သ့ၣ်ဝံၤလီၤ. ဘျီန့ၣ် အဝဲသ့ၣ်ခံဂၤန့ၣ် ပှၤကတဲာ်ကတီၤဘၣ်တၢ်ဖိတၢ်လံၤလီၤဒီး မ့မ့ၢ်ဖးကွ့န့ၣ် ဖျီဝဲတၢ်မဲာ်ညါန့ၣ် အသကိးန့ၣ် ပျးဝဲခံတကိးကိးတကိးကိးန့ၣ်နၤ. တဘျီန့ၣ် အဝဲသ့ၣ်ခံဂၤန့ၣ် လဲၤခီဂာ်ဝဲထံကျိဝံၤန့ၣ်နီၤ ပှၤလဲၤကဒီးဆူညါနၤ, လဲၤတလဲၤ, လဲၤတလဲၤ, လဲၤတလဲၤနၤ, ပှၤ မ့မ့ၢ်လၢဖးကွ့ဒီး တၢ်တဲဝဲဒၣ် ပှၤဘၣ်ကွၢ်တၢ်ဒီးခိၣ်ဃၢၤဝးဝးအံၤလီၤ, မနၤကီးထံဘီသိၣ်တဒုဒီး အတၢ်န့ၣ်ဘီသိၣ်ယိယိလီၤနၤ. ပှၤဝဲလဲၤခီခီ ကွၢ်တၢ်ခီခီနၤ လဲၤပဲာ်ပျီကျဲ လဲၤဒီးပှၤဟဲလၢညါခီၣ်ထံးခီၣ်ဘိဒီးအိၣ်ဒံးကဲ, ဘၣ်မနုၤဃိလဲၣ် တၢ်လၢပှၤတဟဲဘၣ်ယံာ်ဘၣ်ဒီး ကျဲသ့ၣ်မတၤန့ၣ် ခဲထီၣ်ယဲလံဒီး ခဲပျီခဲပျီမၤဝဲဒၣ်, ခံဂၤန့ၣ်ဘၣ်လဲၤပဲာ်ပျီ လဲၤပဲာ်ပျီနၤ. ပှၤလဲၤ လဲၤလဲၤဒီဒီနံၤနၤ တၢ်တွဲလဲၤတၢ်န့ၣ် ပှၤတုၤလီၤဖဲကျဲတၢ်န့ၣ် ကျဲကတၢၢ်လံဒီး ကျဲကတၢၢ်လၢဘၣ်သရံးဒၣ်လၢအစ့ၣ်ကဒီးတပၤနၤ, တရံးဒီးလၢအစ့ၣ်တပၤန့ၣ် ပှၤတီၢ်ယုၢ်ကျါနၤဧၢ, ဝ့ၢ်ပှၢ်တဘ့ၣ်န့ၣ် ပှၢ်ဖးဒိၣ်နၤဧၢ, တၢ်အုးတၢ်သီၣ်ကီညီ ဝူဝါ ဝူဝါ, ဘၣ်လၢပဲပဲန့ၣ်လၢအယံၤန့ၣ် တၢ်ဃိကိးယံၤ, တၢ်ဃီဒီးကိးသီယံၤနၤဧၢ. တဘျီခံဂၤန့ၣ် ဝဲလဲၤဝဲတ့ၢ်တၢ်ဒီးဖဲန့ၣ်တနၣ်ရံၣ်ဘျီဒီး တလၢက့ၤဖဲပှၢ်တီၢ်တတီၤန့ၣ်နၤ, ဖဲတၢ်ခဲကျါမတၤခဲကျါတၢ်န့ၣ်, လဲၤတိၢ်လီၤတၢ်လီၢ်ဖဲန့ၣ်မၤသး ဟဲက့ၤပျီထီၣ်တစဲးဖိနၤ. ဘျီဝဲသ့ၣ်ခံဂၤန့ၣ် ဖျီကဒီးဆူညါဒီးနၤ, ပှဲၤန့ၣ်မူထူမူဃ့လံ, ဘၣ်ဖဲတန့ၣ်တနၣ်ရံၣ်ညါသၢ. တဘျီဝဲလဲၤလဲၤလဲၤတဖျၢၣ်ဖိန့ၣ် တၢ်တဲအတိၢ်ဒီးတၢ်လူၢ်ဖးဒိၣ်ဖဲန့ၣ် အိၣ်တလူၢ်ခံလူၢ်နၤဧၢ. တဘျီဒ်န့ၣ် တၢ်တဲဒၣ်ဖးကွ့န့ၣ် တဲဝဲဒၣ်သကိးန့ၣ် ကဲခွါ, တမံၤမံၤမ့ၢ်ဝဲဘူးထီၣ်လံ ဘူးထီၣ်လံ. နၢ်ဟူဝဲတဲအသိးန့ၣ်ဒီး ဘၣ်ဒီးမ့ၢ်လၢခီဂာ်က့ၤတၢ်လူၢ်တလူၢ်ဧါ ခံလူၢ်ဧါဒီး တုၤလၢကယၤသဝီလီၢ်လံၤတဖျၢၣ်န့ၣ်ယလီၤ တၢ်တဲအီၤ. အီ မ့ၢ်ဧါ, အန့ၣ် ခံဂၤန့ၣ်ဖျီကဒီးဆူညါနၤ, အဝဲလဲၤတလဲၤ, လဲၤတလဲၤ, လဲၤတလဲၤနၤ, ပှၤပမ့ၢ်တဲလၢဖုၣ်န့ၣ် တလၢက့ၤဝဲတၢ်လူၢ်ဖးဒိၣ်ခံလူၢ်နၤ. တုၤမ့ၢ်တလၢက့ၤတၢ်လူၢ်ဖးဒိၣ်ခံလူၢ်လီၤဒ်န့ၣ် မနၢ်ပှၤတိၢ်လီၤက့ၤလၢတၢ်လီၢ်လီၤပျီတကွဲး ဒ်သိးလၢညါပှၤပကတဲမးပှၤကျီသ့ၣ်ကျီဝၣ်လီၢ်လံၤဖီဃးသ့ၣ်တၢ်န့ၣ် တၢ်လီၢ်လီၤပျီသ့ၣ်ကုဝၣ်ကျီဒီးအိၣ်နၤ. ပှၤတဘျီန့ၣ် အဝဲသ့ၣ်ခံဂၤန့ၣ်လဲၤ လဲၤတိၢ်ဝဲဒီးသ့ၣ်တနီၤအိၣ်ဒီးထုးသ့ၣ်ဝဲန့ၣ် ပှၤမၤန့ၢ်ထုးလီၢ်အိၣ်တ့ၢ်ဒံး တၢ်မ့ၢ်လီၢ်လံၤဖီဃးလံ. တဘျီန့ၣ် အဝဲသ့ၣ်ခံဂၤန့ၣ်လဲၤလီၤ လၢတဖျၢၣ်ဖိန့ၣ် ကွၢ်ကၠိဝဲဒၣ်ပှၤဒူပှၤတဝီဖျါလံနၤဧၢ, ဘူးထီၣ်လံနၤဝဲန့ၣ်, ဝ့ၢ် တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ကွၢ်ကၠိလီၤဝဲဃဲ ဃဲ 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 ပှၤတဝီတဖျၢၣ်န့ၣ်ဟီဒ်န့ၣ် ပှၤတၢ်တဲဝဲဒၣ် တမ့ၢ်တဝီဒိၣ်တဝီထီဘၣ် အိၣ်ဒၣ်ဖျၢၣ် 10 10 ဘျဲၣ်ဘျဲၣ်ဒီး တဲဝဲခီၣ်ထံးခီၣ်ထံးခီၣ်ဘိခါန့ၣ်နၤ. တဘျီဝဲသ့ၣ်ခံဂၤန့ၣ် လဲၤဘူးထီၣ် ဘူးထီၣ်ဘူးထီၣ် ကွၢ်ကၠိဝဲဖျါမုၢ်နီၤဘျီန့ၣ် ကွၢ်ကၠိလီၤအ့ၣ်အ့ၣ်ဒီး ပှၤတီၢ်ပှၤဒဲသ့ၣ်တဖၣ်န့ၣ် အိၣ်ညါလီၤပှံၤလီၤပှၢ်နၤ ခိၣ် မ့ၢ်ဟံၣ်ခိၣ်လာ်န့ၣ် လီၤပျုၢ်လီၤဖျိ, ဟံၣ်ကပၤန့ၣ် လီၤပူၣ်လီၤပှီၤ, ပှဲၤတၢ်န့ၣ် ကွၢ်တဖျၢၣ်ဖျၢၣ်ဒီး ပကတဲမးဒီး လီၤပှီၢ်လိၤလိၤ တလီၤပှီၢ်လိၤလိၤနၤ တၢ်တီကၢ်မနၤကၢ်နၤဧၢ ဒ့ခံလီၤကျါနၤ, ပှၤနၤ မ့ၢ်မတၤဒုးကဲထီၣ်သးလၢညါခီၣ်ထံးခီၣ်ဘိဒီးတအဲၣ်တဘၣ်ဘၣ်. တဘျီဒီး အဝဲသ့ၣ်လဲၤလဲၤလဲၤဘူးကတုၤဖဲတဝီခိၣ်ထီၣ်ဘျီဒီး မ့မ့ၢ်လၢဖါကွဲးန့ၣ် အဝဲကတရံးနၤလၢတဝီဃၢၤနၤဧၢ ဒီး ဖိလီၤခွါ နကလဲၤတရံးဖဲလဲၣ်. အၢ ဒွဲၣ် ပကလဲၤခးတၢ်ဖိတၢ်လံၤလၢတဝီလ့ၣ်ဝၣ်ခီလ့ၣ်န့ၣ်တကပၤန့ၣ် တဲဝဲ န့ၣ်မၤသးတၢ်ဖိတၢ်လံၤအိၣ်အါကဲး, ဒီးနတလဲၤလီၤဖဲသဝီပူၤဧါခွါ. လဲၤလီၤတုၤဖဲသဝီပူၤဒီး ပကကွၢ်ဖဲသဝီပူၤန့ၣ် မ့ၢ်မတၤဒုးလီၤတိၢ်လီၤဆီဒီး ဘၣ်သးကွၢ်ယဲဒၣ်တဲအီၤ. ဟးဝဲနုာ်ကြီလၢသဝီပူၤနါစိၤယဲန့ၣ်ရ့ခွါဧၢ, ဘၣ်မနုၤသဝီကယါသဝီတဖျၢၣ်န့ၣ် ပှၤတအိၣ်ဘၣ်နံၣ်တဖၣ်နံၣ်လံ. အဃိန့ၣ် လဲၤလီၤဘၣ်ဖုးထံၣ်ဖုးလၢသၣ်မံညီၤဖးဒိၣ်ဒီး အဝဲကိးဝဲဘီသိၣ် နာ်က့သ့ၣ်ကိးလၢသၣ်မံညီၤဖးဒိၣ်မးနီၤနီၤနီၤ. တီၢ်ဖုးသၣ်မံညီၤဖးဒိၣ်ဒ်န့ၣ် အ့ၣ်လါဝဲသ့ၣ် ခံမံၤတမံၤန့ၣ် ဘၣ်သ့ၣ်န့ၣ် မ့ၢ်တတိစၢ်ဖိကီၢ်ဖိလၢဒူဒူကိၢ်ကိၢ်ဘၣ် တီၢ်ဖုးတၢ်လၢ နတထံၣ်လၢနမဲာ်ဘၣ်လၢအအၢအၢသီသီသ့ၣ်တဖၣ်န့ၣ် မၤတဘၣ်ဘၣ်. ဘၣ်မနုၤ တဝီန့ၣ် အိၣ်ဝဲနံၣ်ယလါလံ တၢ်တဂ့ၤတဝါဘၣ်ဟဲထီၣ်အိၣ်လီၤတၢ်တဲအီၤ. အဝဲတတဲတဲကလံဘၣ် ပျးထီၣ်ဝဲဖါကွဲးခံန့ၣ်. တဘျီန့ၣ် အဝဲလဲၤတရံးတရံးတရံးတုၤလၢသဝီခံလီၤဖဲတဝီနီၢ်ပၤထံးဖဲန့ၣ်တကပၤလီၤန့ၣ် အဝဲသ့ၣ်ဖျိးဒီးဆူညါနၤ, ဖျိးဒီးဆူညါဖဲန့ၣ် လွံၢ်ပနံးဧါ ယဲၢ်ပနံးဧါ တၢ်တဲဝဲဒၣ် တမ့ၢ်အယံၤဘၣ်. ဖဲတဝီဃၢၤနီၢ်ပၤထံးလီၤ လွံၢ်ပနံးယဲၢ်ပနံးလၢ ပှၤလဲၤတိဝဲသ့ၣ်တခိၣ်နၤဧၢနၤ, ပှၤသ့ၣ်တခိၣ်န့ၣ် အသၣ်ဒ်ပှၤသ့ထူၣ်အမနုၤတထူၣ်အသ့ၣ်ညါဘၣ် အသၣ်ဒ်လီၤတဲာ်ဘဲခီၣ်ထံးန့ၣ် ဆၣ်ဖိကီၢ်ဖိခီၣ်လူၤခီၣ်လီၢ်ဒီဒူၣ်နၤဧၢ, တၢ်မၤတမ့ၢ်ဝဲဒၣ်မီပူၤဘၣ်နၤ. ကဲ ဖါကွဲးန့ၣ်ကွၢ်ထီၣ်ဝဲဒၣ်န့ၣ် ကဲခွါဧၢ, တမံၤမံၤတမံၤမံၤတမံၤတၢ်တနၤညါဒီး ပကဘၣ်ခိးခးတၢ်ဖိတၢ်လံၤဖဲထံၣ်အသးနၤ, ကွၢ်ဒီးဖဲသ့ၣ်တခိၣ်ဒီး ဘၣ်ဂီၢ်ပြးနၤ, အဃိန့ၣ် ပကလဲၤကျီန့ၢ်ဝဲဒၣ် သ့ၣ်ဖုဝၣ်ဖိလၢတၢ်လီၢ်လၢအယံၤတစဲးဖိလီၤ ပကဟဲက့ၤတ့ထီၣ်ဖဲသ့ၣ်တခိၣ်အံၤနီၤ တၢ်တဲအီၤ. တဘျီန့ၣ် အဝဲသ့ၣ်ခဲန့ၣ် ဖျိးဒီးဖဲပှၢ်ကတီၢ်ထံးတၢ်ခံးကျါန့ၣ် အဝဲသ့ၣ်လဲၤ လဲၤလဲၤဖဲန့ၣ်တဖျၢၣ်အိၣ်ဖဲန့ၣ် 10 နၤ, လဲၤတိဝဲဖဲထံကျိဖဲန့ၣ်တဘိန့ၣ် ပှၢ်ယွၤလီၤသီၣ်ရဲၣ် ရဲၣ်ရဲၣ်ရဲၣ်နၤ, ထံကျိနီၢ်ပၤထံးန့ၣ် ဝၣ်ဒုဒီဒူၣ်ဒီထၢသ့ၣ်ဂံၢ်ဝၣ်ကဲမနုၤဒုဒီဒူၣ်ဒီထၢအိၣ်သ့, တဘျီန့ၣ် အဝဲသ့ၣ်သ့ၣ်ခံန့ၣ် ကွၢ်ဒီးအမုၢ်ဘၣ်လီၤကဲလံနၤ. တဘျီန့ၣ် လဲၤကျီကရီထီၣ်န့ၢ်ဝဲသ့ၣ်ကုာ်ဝၣ်ကျီသ့ၣ်ဂံၢ်ဝၣ်ကဲဝံၤ, တဘျီန့ၣ် အဝဲသ့ၣ်သ့ၣ်တခံန့ၣ် ဟဲက့ၤလံ. ဟဲက့ၤ ဟဲက့ၤက့ၤတုၤဝဲသ့ၣ်တခိၣ်န့ၣ်ခီၣ်ထံးန့ၣ် သ့ၣ်တခိၣ်န့ၣ်ခီၣ်ထံးန့ၣ် ပှၢ်နၤတ့ယၤတ့ နၤတ့ယၤတ့ တၢ်ဆၢကတီၢ်န့ၣ် လၢတ့တၢ်မၤဒီနၣ်ရံၣ်နၤဧၢ, စးထီၣ်မ့ၢ်လဲၤဃုကျီသ့ၣ်ကျီဝၣ်တုၤလၢတ့ထီၣ်ဝံၤန့ၣ် တၢ်ဆၢကတီၢ်လဲၤတရံးသးဒီနၣ်ရံၣ်နၤ. ပှၢ် တုၤလၢဝံၤဘျီဒီး ပှၢ်ကဲခွါ မံၤမ့ၢ်ပလဲၤဖီတ့ၢ်ဒီးလၢထံကျိနီၢ်ပၤထံးအီၤ, တဖီဖဲခဲအံၤအီၤ, ခွါနမၤယဲန့ၣ်သ့ဝဲလဲၣ်, တၢ်လီၢ်တတီၤတီၤလၢပှၤကညီမ့ၢ်တဟဲညီနုၢ်ဘၣ်န့ၣ်, နမ့ၢ်ဟဲဖီတ့ၢ်အီၣ်တၢ်ဖဲလီၤဒီး တၢ်လီၢ်ပလီမး, အဃိန့ၣ် သးတကျီက့ၤနၤသ့ၣ် သးတကျီက့ၤနၤဝၣ်ဖဲတၢ်နၢ်ပၤထံးဘၣ်. ဃုန့ၣ် ဆၣ်ဖိကီၢ်ဖိနာ်က့သ့ၣ်န့ၣ် ပှၢ်တနီၤနီၤန့ၣ် ကွၢ်ညီနၤလဲၣ်ရၤမး, မ့ၢ်ထံၣ်ဝဲတၢ်လီၤတိၢ်လီၤဆီန့ၣ် ဝဲတဟဲလၢၤဘၣ်. အဃိန့ၣ် ဘၣ်ဖီတၢ်လီၢ်မ့ၢ်ယံၤတစဲးဖိ. တဘျီဒီး အသီခီဒီး ပကတဲမးပျးဝဲဒၣ်ဖးကွဲးခံနာ်က့သ့ၣ် မၤလိတၢ်ကူၣ်ဘၣ်ကူၣ်သ့ မၤသးတၢ်နၢ်ပၢၢ် တၢ်သိၣ်တၢ်သီတစဲးန့ၣ် မူဒ်နၢ်ပၢၢ်ဝဲကဲ. အဃိန့ၣ် တဲဘၣ်ညီလီၤ. မၤလၢတနီၤနီၤတဲတၢ်နၢ်ပူၤဝဲန့ၣ် ပှၢ်ပျးသးခံဒီး အမ့ၢ်တလွဲပလွဲတၢ်အီၤန့ၣ်, ပှၢ်ခံဂၤန့ၣ်နၤ အဝဲလွဲလီၤ, လွဲလီၤတုၤလီၤဖဲထံကျိနၢ်ပၤထံးန့ၣ် ဖီအီၣ်တ့ၢ်အီၣ်ဒီးတၢ်လံနၤ. ဖီအီၣ်တ့ၢ်အီၣ်တၢ်ပိာ်ဝံၤဒီးန့ၣ် မုၢ်လီၤန့ၣ်လၢကစၢၢ်ချၢန့ၣ် ဘီယဲၢ် ဘီယဲၢ် ဘီယဲၢ်နၤ. ပှၢ်တဘျီလၢဖးကွဲးဒီးကွၢ်လိာ်ညါလၢၤဘၣ် ကဲခွါဧၢ, တမံၤတမံၤဒီး ပက့ၤထီၣ်မံၤလၢသ့ၣ်ခံလီၤယၤနၤ. ဒီးဖျီ ထီၣ်မံၤဖဲယၤ, အီၣ်မံၤဖဲသ့ဝဲလဲၣ်ခွါ, မုၢ်ဘိကလီၤနုာ်လၢကစၢၢ်ချၢဒီး အီၣ်မံၤဝံၤမုၢ်ဟါတၢၤဝဲဒီး မုၢ်ဟါတၢၤဒီး မၤရ့မၤရ့ခွါ, ကဲ ပက့ၤထီၣ်မံၤလၢသ့ၣ်ခံအီၤ. ပှၢ်တဘျီန့ၣ် တဘျီန့ၣ်ခံဂၤန့ၣ် ဟဲက့ၤဝဲန့ၣ်နၤ. အဝဲဟဲက့ၤ ဟဲက့ၤ ဟဲက့ၤ ဟဲက့ၤတုၤဒၣ်ဖဲသ့ၣ်ခီၣ်ထံးဘျီဒီး ကဲခွါ တမံၤမ့ၢ်က့ၤထီၣ်ဆိနၤသ့ၣ်ခံန့ၣ်တၢ်တၢ်. အသကိးခွါန့ၣ် က့ၤထီၣ်ဆိဝဲသ့ၣ်ခံနၤ, က့ၤထီၣ်ဆိတုၤဝဲသ့ၣ်ခံလီၤဒီး မ့မ့ၢ်လၢအီၤဒီးတသးပ့ၤနီၣ်ဝဲဘၣ်. ဘၣ်မနုၤဃိ တၢ်အူတၢ်ပီတၢ်ဒီသဒၢဒီး တစဲးဖိတမှဲးဖိ တသ့ဒိၣ်သ့ဆံးဒိၣ်ဖုဒီးန့ၢ်ဘၣ်ဝဲက့လီၤဒီး ပှၢ်တဘျီန့ၣ် အဝဲစူၤထီၣ်န့ၢ်ဝဲဒၣ်လၢၢ်ဖိဝဲန့ၣ် အိၣ်နွံဖျၢၣ်ဃိးဖျၢၣ်ယဲနၤဧၢ. တဘျီန့ၣ် အဝဲရိးတၢ်အူတၢ်ပီန့ၣ် နံၤနူၤ နံၤနူၤနံၤနူၤ အဝဲကွံာ်လီၤဝဲဖျၢၣ်ဖျၢၣ်ဖျၢၣ်နွံနၢၣ်နၤ, နွံနၢၣ်န့ၣ် တရံးဝဲဒၣ်သ့ၣ်တခိၣ်န့ၣ်နၤ, ဒ်သိးတၢ်လၢတၢ်အၢတၢ်သီသ့ၣ်တကလုာ်န့ၣ် သုဟဲဝဲနုာ်ဖဲအဟီၣ်ကဝီၤတနံၣ်တဂ့ၤအသိးန့ၣ် အဝဲဒီသဒၢဘၣ်ဝဲဃဲနၤ. တုၤလၢမၤဝံၤလၢာ်ကၠီလီၤဒီး အဝဲဟဲက့ၤထီၣ်န့ၣ် ဟဲက့ၤထီၣ် ဟဲက့ၤထီၣ် ဟဲက့ၤထီၣ်တုၤဖဲသ့ၣ်ခံဒီး ထံၣ်ဝဲသကိးန့ၣ်ဆ့ၣ်နီၤခိးတကိးကရိ ဖျီၣ်ခွါ ဝံၤလံဧါ, ဝံၤလံဝံၤလံတဝဲဒၣ်, ကဲပအီၣ်မ့ၤတခီ, တဘျီန့ၣ် အဝဲသ့ၣ်ခဲန့ၣ် အဝဲဒၣ်ဃဲၣ်လီၤက့ၤဝဲတၢ်အီၣ်တၢ်အီလီၤန့ၣ် နၤအီၣ်ယၤအီၣ်, နၤအီၣ်ယၤအီၣ် အီၣ်ဝဲတဖၠၣ်ဖိဝံၤ အီထံအီၣ်နိဝံၤလီၤဒီး ပှၤ ဘျးလီၤဝဲထၢၣ်ဖိမုၢ်ဖိလံ, သ့ၣ်ဒ့ဝၣ်ဒ့လိၤန့ၣ်ဃဲနၤ တဘျီန့ၣ် အဝဲသ့ၣ်သ့ၣ်ခဲန့ၣ် အိၣ်ခိး အိၣ်ခိးအိၣ်ခိးတဖၠၣ်ဖိန့ၣ် မုၢ်ဟါလီၤတုၤနၤ, မုၢ်ဟါလီၤတုၤဘျီန့ၣ် တၢ်ဖိတၢ်လံၤန့ၣ် ကိးသီၣ်လံနၤ ရ့ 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 နၤ ဒွဲၣ်ဖိတကံၤဖိကိးထီၣ်သံနၤ ပှၤ တဖၠၣ်ဖိန့ၣ် အသကိးတဂၤန့ၣ် တၢ်တဲဝဲဒၣ် အမဲာ်ချံန့ၣ် လဲၤတလ့ၣ်ဘၣ်လၢသဝီပူၤနၤဧၢ, ဝံၤတဘျီန့ၣ် အဝဲဖုမၤဆၢဖိနၤ, ဘျီဝဲခွဲးတံၢ်ဝဲဒၣ်တကိးခွါဖးကွဲန့ၣ် ဟ့ခွါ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  ဒီးဘၣ်လဲၤဒီးနၤ ခွဲးတံၢ်ဒီးဒၣ် ခိးကွၢ်တၢ်ဖိတၢ်လံၤလၢယဲ, ခိးကွၢ်တၢ်ဖိတၢ်လံၤန့ၣ်တဂ့ၤ, နကွၢ်လၢသဝီပူၤတထံၣ်, ဘျီဒီးဝဲဖးကွဲန့ၣ် ကွၢ်ဃီၤန့ၣ်, ကွၢ်ဃီၤဝဲသဝီပူၤန့ၣ် ဝဲဖုမၤတစဲးဝံၤနၤဧၢ, ဒီးသဝီတဖျၢၣ်န့ၣ်အပူၤန့ၣ် တၢ်တွဲတဘျီညါအံၤ မ့ၣ်အူဖးဆါကဲၤထီၣ်လံ, မ့ၣ်အူခုၣ်ထီၣ်မတၤခုၣ်ထီၣ်န့ၣ် ပှၤသီၣ်ညါပလၢပလၢ်နံၣ်နူနံၣ်နူနံၣ်နူ ဒီးဖိဒံဖိသၣ်သ့ၣ်တဖၣ်န့ၣ် ဟီၣ်ဟီၣ်ကီးကီးနၤ, အသကိးခွါန့ၣ်တဲဖျဲၣ်နၤခွါ, ဒီး ဘၣ်ယၤသဝီတဖျၢၣ်အံၤအပူၤဒီး ဖဲပဟဲလီၤဖဲသဝီခိၣ်ထီၣ်ဃါသဝီလီၢ်လံၤတမ့ၢ်ဧါ, ပကွၢ်ဒီးဟံၣ်လီၢ်လံၤဖီဃးလီၤဒီး လီၤပှီၢ်ဂၢၢ်အ့ၣ်ထီၣ်မနၤထီၣ်ဘီလုာ်ကးမတၤဒုးကးဒီး ခါခါအံၤဖျီၣ်, သိၣ်ဒီးလၢပှၤကညီကလုာ်တဒူၣ်ဒီးဖဲလဲၣ် ပှၤတဘျီဖးကွဲန့ၣ်ကွၢ်လီၤဝဲ, တယာ်ဘၣ်ကယီယီလံနၤဧၢ, ဘၣ်မနုၤအတၢ်လဲၤခီဖျိလၢတၢ်ဒ်န့ၣ်တကလုာ်ဒီးအိၣ်ယံလီၤ. ဘၣ်ဆၣ်သနာ်က့န့ၣ် အဝဲတအဲၣ်ဒိးတဲဝဲသကိးဘၣ်, မ့ၢ်တဲဒီးဝဲဒၣ်သကိးန့ၣ် ကပျံၤတၢ်ဘၣ်ဖုးဒီး, တၢ်တဲအခွါ မ့ၢ်မ့ၢ်ဆိကမိၣ်ဆိကမးနီတမံၤတဂ့ၤ, ဘၣ်ဒီးတဘျီတခီၣ်ပှၤဒူဖိတဝၢ်ဖိသ့ၣ်ဝဲပျီဝဲတလၢာ်ဘၣ်, အိၣ်တီၢ်ပှဲၤတဒူၣ်ခံဒူၣ်ဧါ. ဘၣ်မနုၤဒ်သိးနၤပှၤန့ၣ် တဘျီခီၣ်ပှၤကူပှၤကညီဖိနာ်က့သ့ၣ်ဂ့ၤဒီး နကဟးပျီက့ၤ နကစၢ်ဒူ နကစၢ်တဝီနာ်က့သ့ၣ် နပျီတမုာ်အသးယီစံးအိၣ်လီၤ ဒူတဝၢ်တနီၤနီၤန့ၣ် အိၣ်တ့ၢ်နါစိၤဝဲတဒူၣ်ခံဒူၣ်အိၣ်မး က့နဟါ, ဒီးဟီၣ်ဟီၣ်ကီးကီးဒီးလၢနဘၣ်ယၤ ပဟဲလီၤခါဒီးတၢ်ဘှံးယုၢ်လီၤဒီး, ကနၣ်ဃုာ်ကနၣ်ဃုာ်, ပခိးကွၢ်တၢ်လၢအံၤဃဲဃဲအီၣ်တၢ်တဲအီၤ. တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် အိၣ်ခိး, အိၣ်ခိး 7 နၣ်ရံၣ်ဘျီဒီး ပှၤ လၢပှိၢ်ပိၢ်န့ၣ်ဟဲထီၣ်လံဒီး, လၢပှိၢ်ပိၢ်န့ၣ်ဟဲပှၢ်ဆဲးကပြုၢ်လီၤကဒၢ, ကဒၢဒီးအိၣ်ဝဲသ့ၣ်ကဒုလၢ်ဝၣ်ကဒုလၢ်ကွၢ်ဝဲတၢ်လၢဖိတပှီၤဖိဟိးယါယဲၢ်ယီၤ, ယဲၢ်ယီၤဖျါဝဲဒၣ်သူ, သူသူသူန့ၣ်, ခံဂၤန့ၣ်အိၣ်ခိး, အိၣ်ခိး, အိၣ်ခိးခိး 8 နၣ်ရံၣ်ဘျီန့ၣ် တၢ်တဲဝဲဒၣ်, ပှၤ အဝဲမ့မ့ၢ်လၢအဝဲသ့ၣ်ခံဂၤန့ၣ် ကွၢ်ဒီးလၢတဝီပူၤန့ၣ် မဲာ်ချံန့ၣ်ချ့လၢတဝီပူၤ ပူၤပဲာ်ပူၤပဲာ်နၤ, ပှၤနၤ, မ့ၢ်အသကိးခွါန့ၣ်တဲပှဲၤခွါဧၢ, တၢ်လီၤတိၢ်လီၤဆီတၢ်န့ၣ်နၤ သဝီတဖျၢၣ်အံၤ နတဲလၢပှၤအိၣ်တ့ၢ်ဒီး ပှၤနၤ တၢ်အံၤ လီၤနၤယဲတလီၤနၤယဲဘၣ်နၤ. ဒီးမ့ၢ်သကိးခွါဖးကွံာ်ဒီးတဲအီၤ ကနၣ်ဃုာ်တဂ့ၤတဲနၤခွါ, ပဟဲန့ၣ် တဘၣ်လိၣ်မၤတံာ်တာ်အဝဲသ့ၣ်တဂ့ၤ ပမၤလၢပကစၢ်ကျိာ်ပကစၢ်ကျါ ပဟဲဃုအိၣ်ဃာ်ယဲဝံၤလီၤ. ပှၤနၤတဲတကတၢၢ်ဒီး လၢတပှီၤကျါန့ၣ်နၤ, တၢ်သီၣ်ထီၣ်ညါပြီပြး ပြီပြးနၤ, ပှၤတဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် ဆဲးထီၣ်နီၢ်ကုလံနၤ, ကွၢ်ကၠိဃီဝဲတူၢ်ကလးတၢ်တဲဒၣ်ဖဲ ပကတဲမး တၢ်သီၣ်ထီၣ်လီၢ်နၤဧၢ, တၢ်ဟဲသီၣ်ထီၣ်ဘူးထီၣ် ဘူးထီၣ်ကၠိဖိန့ၣ် ထီၣ်လၢတပှီၤကျါန့ၣ် ပှၢ်ဒီးလါကပီၤန့ၣ် ဖျါယဲၢ်ကဒၢဒၢ ကဒၢဒၢနၤ, ပှၢ်တဘျီန့ၣ် အဝဲထံၣ်ဝဲလၢတၢ်ဃီၤတဒုနၤဧၢ, ပှၢ်တၢ်ဃီၤတဒုန့ၣ် ဖးဒိၣ်ညါယဲၢ်န့ၣ် ပှ့ၢ်အနၢၤဒုးဂ့ၤမးန့ၣ် ဖးကြၢးကြၢးဒီးသးထံဆးနၤဧၢနၤ, ပှၤဘၣ်ပိာ်နၤ, ပှၢ်ခံဂၤန့ၣ် ကွၢ်သးမဲာ်သၣ်နံၤနီၢ်မူလံ, မူလံမူလံ ပှၢ်နၢၤဂ့ၤယဲၢ်ဒ်မ့ၢ်ဆါဖးန့ၢ်လီၤ. ပှၢ်ခိးကွၢ်ဝဲဃဲ ဃဲဃဲတၢ်န့ၣ် တၢ်ဘူၣ်ဂ့ၤတမံၤယဲၢ် အဝဲသ့ၣ်သ့ၣ်ခံဂၤန့ၣ် အိၣ်လၢသ့ၣ်ခံန့ၣ် တဘၣ်လၢကလံၤထီၣ်ယဲၢ်ဘၣ် ဘၣ်လၢကလံၤလီၤတကပၤယဲၢ်န့ၣ် တၢ်ဖိတၢ်လံၤတနၢၤဘၣ်ကၠိယဲၢ်မးနၤ, ပှၢ် တၢ်ဃီၤတဒုန့ၣ် အဝဲဟဲအီၣ်ဆၣ်ကဒွံအီၣ်ဆၣ်န့ၣ် အိၣ် ခဲန့ၣ်တခွဲးခွဲးန့ၣ် ကတရံးဟဲန့ၣ်တထံၣ်ထံၣ် လဲၤတထံၣ်ထံၣ်နၤဧၢ, တဘျီဒီး တၢ်ဃီၤနာ်က့သ့ၣ် ဘၣ်ဒီးတဘျီတခီၣ်န့ၣ် အဝဲသ့ၣ်ဒ်သိးလၢပှၤကူပှၤကညီခိၣ်နၢ်တဂၤယဲၢ်လီၤ. တၢ်န့ၣ်ဟဲထီၣ်စ့ကွၢ်တၢ်လူၤတၢ်လီၢ်န့ၣ် ဘၣ်ဃးလၢတၢ်ပကတဲမး တၢ်လီၤဘၣ်ယိၣ်မ့ၢ်တအိၣ်န့ၣ် က့ၤကိးနၤဒ်ဖိဖိလံၤအိၣ်ယဲၢ် အဃုအီၣ်ဆၣ်န့ၣ် ကဲန့ၣ်အိၣ်မးဒ်ဧါ တဘျီဝဲသ့ၣ်ခံဂၤန့ၣ် ကွၢ်ဃီၤဃဲလၢ တၢ်ဃီၤဒုန့ၣ် ဟဲအီၣ်ဆၣ်ဖဲန့ၣ် ခံထံၣ်သၢထံၣ် ကွၢ်တၢ်လီၤတိၢ်လီၤဆီထီၣ်လၢဝဲက့ၤဃီၤဖဲတပှီၤကျါန့ၣ်, က့ၤဃီၤဖဲတပှီၤကျါတဖျၢၣ်ဖိန့ၣ် ဟဲထီၣ်ဒီးဒ်အိၣ်ညါယဲၢ်ဒုဃုဒုနၤဧၢ, ပှၤ ဟဲအီၣ်ညါညါကနီၣ်ကြဲး ကြဲးကြဲးနၤ, ဝ့ၢ် တဘျီလၢဖးကွံာ်ဒီး ဝ့ၢ်ခွါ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  တမံၤတမံၤဒီး နခးနီၣ်ထံၣ်နီၤ, နခးဖဲဒိၣ်ကတၢၢ်ဒုဒီးနဟါ, နခးန့ၣ် မ့ၢ်တသံဘၣ်န့ၣ် မ့ၢ်တသံတဘျီဃီန့ၣ် ယကကးထွဲဖီခံဒံး နဟါ, အိၣ်ခိးတဝဲဒၣ် အိၣ်ခိးတုၤလၢဟဲထီၣ်မ့ၢ်ဘူးထီၣ်မးနီၤ, တဝဲ ပှၤဖီၣ်ပာ်ကျိလၢစုလၢစဘၢၣ်စၢၤလဲၣ်, တဘျီန့ၣ် အဝဲအိၣ်ခိးကွၢ်ဒၣ်တၢ်ဃီၤတဒူၣ်န့ၣ်နၤ, အတၢ်ဟဲအီၣ်ဆၣ်ဘူးထီၣ် ဘူးထီၣ်ဘူးထီၣ် ပှၤတၢ်ကျိလိာ်ကတုၤန့ၣ် တၢ်ဟးဝဲဒၣ်ဘှဲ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  တၢ်နီၣ်တီၢ်မနုၤတီၢ်ယဲန့ၣ် အဝဲဟးဝဲဒၣ်ဘှဲဘှဲဆၣ်ဖိကီၢ်ဖိတၢ်ကိၢ်တၢ်ဂီၤတအိၣ်ဒီး ပှၤလၢခိးထီၣ်ခံဂၤန့ၣ် တၢ်ကိၢ်တၢ်ဂီၤအိၣ်ကဲးနၤ ဘၣ်သးခးတကဲလံဝဲနၤ. တကၠိၢ်ဖိန့ၣ် အဝဲခိးဒၣ်တၢ်တ့တၢ်ဝဲဒၣ်ပနံး 30 နၤ, ပနံး 30 ဒီးတၢ်ဟဲဘူးဒီးဘူးလီၤတဘူးတယံၤဖဲအသ့ၣ်တခိၣ်န့ၣ် ကွၢ်လီၤဖဲထံၣ်တၢ်ကွၢ်ကၠိဖျါစ့ဘျီဒီး ကဲ ခွါ ယၤခီတၢ်တဲအီၤ ပှၤ တဖျၢၣ်ဖိန့ၣ် မ့မ့ၢ်လၢသကိးခွါန့ၣ် ပညိၣ်လီၤဝဲကျိလံနၤ, လၢပညိၣ်လီၤကျိန့ၣ် ပှၤနၤဆ့ဝဲလံနၤ, အမၤသးကံန့ၣ် အဲၣ်ဒိးတဂၢၢ်တဒိၣ်ဘၣ်နၤ, အတၢ်ဟူးယံာ်ယံာ်ယံာ် ပှၤအိၣ်ခိးကိးကသါလီၤလံ ကပၢၤမိၢ်ပှၢ်လီၤယဲနၤ, တဖျၢၣ်ဖိန့ၣ်လိၤလံဧါ, လိၤလံန့ၣ် အကျိပာ်အိၣ်ထီၣ်လံနၤ. အိၣ်နၤလၢကျိပာ်အိၣ်ထီၣ်န့ၣ် နတၢ်ဃီပဒံတံၢ်န့ၣ် ရဲၣ်ညါပြူၤနၤ ပှၤခီၣ်ထူၣ်တၢ်တဲသးဖဲန့ၣ် ခံထံၣ်သၢထံၣ်မ့ၢ်လၢအဒံၣ်ဖိဖိလံၤအဂုၤအဂၤသမူသကိးသ့ၣ်တဖၣ်န့ၣ် ညိထံၣ်န့ၣ် ဆီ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  လီၤမၢ်ဖဲတပှီၤကျါန့ၣ်နၤ, ပှၤ လီၤမၢ်တုၤဖဲတပှီၤကျါန့ၣ် အသကိးန့ၣ်သီတဖိဒီး ပှၤ အဝဲ ပှၤ အဝဲဘျီဒ်ဖီလာ်မဲာ်သၣ်လိၤန့ၣ် ပှၤတဆဲက့ၤကပၢၤနၤဧၢနၤ, ပှၤမ့မ့ၢ်လၢဖးကွ့ဒီးပှၤခွါဧၢ တဘၣ်သးဆိကမိၣ်သးလၢနခးတဘၣ်ဘၣ်ဟီဒီး သးခိၣ်က့ၤခံက့ၤယဲဒီး တၢ်တဲအီၤ, နခိၣ်က့ၤခံက့ၤန့ၣ်တဲတဂ့ၤ, သးနာ်က့သ့ၣ် သးဆိကမိၣ်သးသးခးတဘၣ်ဘၣ် ပှၤ သးခိၣ်က့ၤခံက့ၤယဲ တၢ်တဲအီၤခွါ ပှၤထံဆါယံာ်မး နစံးဖးဘျၢယၤယံာ်မးနီၤ, ဘျၢဘျၢမ့ၢ်တစဲးဖိတမှဲဖိမး ကတၢ်တဲအီၤခွါ, ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်ခဲန့ၣ် တပာ်သူၣ်ပာ်သးဘၣ်, စးထီၣ်မ့ၢ်ဝဲဒၣ်ဖဲကျိပအိၣ်ထီၣ်ဝံၤန့ၣ် တၢ်တဲဝဲဒၣ် ဆၣ်ဖိကီၢ်ဖိဖဲအခိၣ်အဃၢၤန့ၣ် တၢ်အိၣ်မးဘှ့ၣ်ယုၢ်လၢနၤ တၢ်တသီၣ်တသဲလၢၤဘၣ်, တၢ်မၤသီၣ်က့ၤလၢတကံၤတမံၤလီၤ အတၢ်သီၣ်ဝဲဒၣ်ရ့ ရ့ ရ့နၤ, ဘၣ်ဆၣ်သနာ်က့လၢသဝီပူၤအီၤဒ်န့ၣ် တုၤမ့ၢ်ကျိပအိၣ်ထီၣ်ဝံၤန့ၣ် မ့ၣ်အူဖးဆါလီၤပ့ၤလၢကၠီ, တၢ်အိၣ်ကဒါဖဲန့ၣ် ခ့ယုၢ် ဖိဒံဖိသၣ်ဟီၣ်သီၣ်ဒီးတအိၣ်လၢၤဘၣ်, ပှၤတဲသကိးဒၣ်နံၤနူနံၤနူသီၣ်ပၢလၢပၢလၢ်တသီၣ်လၢၤဘၣ် အိၣ်မးဘှ့ၣ်ယုၢ်လၢနၤ, ဘၣ်ဆၣ်သနာ်က့န့ၣ် အဝဲသ့ၣ်သ့ၣ်ခံဂၤန့ၣ်ဒီး လၢအဝဲခးန့ၢ်တၢ်ဃီန့ၣ် သူၣ်ခုသးခုမး တပာ်သူၣ်ပာ်သးလၢသဝီပူၤတကပၤယံၤဘၣ်နၤဧၢ ပှၤ တဘျီဒီး အဝဲသ့ၣ်က့န့ၣ် သူၣ်ခုသးခု, ဖးကွ့န့ၣ် ပိာ်တန့ၢ်သးလၢ သ့ၣ်ထူၣ်လီၤန့ၣ် ဝဲတီၢ်သးဆ့ၣ်နီၤဘူးသးဃဲ ဃဲဃဲ ဘျီဒီး မ့မ့ၢ်သကိးကွၢ်ဝဲလၢ ဝဲဒၣ်ဖးကွ့အီၤဒီး လီၤမၤပိာ်ဝဲဖးကွ့ခံန့ၣ် ပိာ်တန့ၢ်သ့ၣ်ထူၣ်လီၤဒီး ပှၤ ဆ့ၣ်နီၤတဲသကိးဒၣ်နံၤနူ နံၤနူနံၤနူလီၤဒီး အဝဲသ့ၣ်သ့ၣ်ခံဂၤန့ၣ် မံကမၣ်ဘၣ်သးနၤ မံကမၣ်ဘၣ်တၢ်သးန့ၣ် နဝဲမံဒီးမံ မံဒီးမံ မံမံမံန့ၣ် တၢ်ကဘၣ်လၢဖးဖီမုၢ်တကွၢ်မုၢ်နၤဧၢ, တုၤဖဲဖးဖီမုၢ်တကွၢ်မုၢ်န့ၣ် တၢ်လီၤတိၢ်လီၤဆီဒုးအိၣ်ထီၣ်ကဒီးလီၤလံနၤ မၤမနုၤဃိလဲၣ်, တုၤလၢဖးဖီမုၢ်တကွၢ်မုၢ်လီၤ ပှၤ တၢ်လီၤတိၢ်လီၤဆီန့ၣ်အိၣ်ထီၣ်လၢ အဝဲဒၣ်ဘၣ်ဃးလၢဆၣ်ဖိကီၢ်ဖိသ့ၣ်အိၣ်မးဘှ့ၣ်ယုၢ်ကျါနၤ, ပၢၢ်တုၤလၢတက့ၤန့ၣ် ဘှ့ၣ်ပြးနၤ, ပှၤ တဖဲဖိန့ၣ် ဖးကွ့န့ၣ်နီၢ်နီၢ်သးယံၤလီၤ. ဖးကွ့န့ၣ်ဘၣ်မနုၤနကဲဒၣ်မိၤဆိတဂၤလၢ တၢ်လၢနကဲဒၣ်မိၤဆိတံၢ်နီၢ်စဲးနီၢ်ဖဲတၢ်လဲၤခီဖျိအိၣ်အါသ့ၣ်တဖၣ်န့ၣ် မံဖျၢၣ်မ့ၢ်မံန့ၣ် တၢ်လီၤတိၢ်လီၤဆီမ့ၢ်ကဲထီၣ်အဝဲသ့ၣ်န့ၣ် နၢ်ကုဒဲသးမး တၢ်တဲဝဲဒၣ်, ပှၤအဝဲနီၢ်နီၢ်သးနၤ, နီၢ်နီၢ်သးန့ၣ် ကနၣ်ဝဲဒၣ်အ့ တၢ်အိၣ်မးဘှ့ၣ်ယုၢ်လၢနၤ တၢ်ဖိတၢ်လံၤတကလုာ်မးတသီၣ်လၢၤဘၣ်, ကွၢ်လီၤလၢဒူပူၤသဝီပူၤန့ၣ် တၢ်အိၣ်မးခံးယုၢ်, တၢ်တသီၣ်တသဲလၢၤယုၢ်ဘၣ် ကိးတၢ်တကိးခွါနၤဧၢ, ဟ့ၣ်ခွါခွါခွါ, ဂဲၤထၢၣ်ဂဲၤထၢၣ်ဂဲၤထၢၣ်, တကိးခွါဂဲၤထၢၣ်ဘၣ်လီၤခွါတဝဲဒၣ်, ဟ့ၣ် နကနၣ်မ့ၢ်ထံ နကနၣ်မ့ၢ်ထံ, တၢ်တလီၤတိၢ်လီၤဆီဘၣ်နၤယၤ တၢ်တဲအီၤ, အသကိးခွါန့ၣ်ကနၣ်ထံဒီးဃဲ ဃဲအုးနီၤခွါ, တၢ်အိၣ်မးဘှ့ၣ်ယုၢ်လီၤဒီး, ပၢၢ်တုၤလၢတၢ်ဖိလံၤဖိဃၢ်တကံၤဖိဒွဲၣ်ဖိမးတကိးလၢၤမၢ်, ဒီးဘၣ်မနုၤဃိလၢတၢ်ဘၣ်ဘှ့ၣ်မးတဘၢဘၢလဲၣ်ခွါ, တၢ်ဘှ့ၣ်ယၤဒုးအိၣ်ဝဲဒၣ်သၢထံၣ်, တၢတထံၣ်န့ၣ်, ဒ်သိးလၢကျိမ့ၢ်ပိၢ်ထီၣ်ဒ်န့ၣ် ဆၣ်ဖိကီၢ်ဖိန့ၣ် ဘှ့ၣ်ဒုးဘှ့ၣ်နၤ တၢ်မၤဒ်သိးဒ်တက့ၤကလုာ်, သ့ၣ်တဖၣ်န့ၣ်သိးဒ်, ခံထံၣ်တထံၣ်, ဘၣ်ဃးလၢဘီသိၣ်အကၠိ, ဘီသိၣ်န့ၣ်မ့ၢ်ဟဲဘူးဒီးန့ၣ် အါတက့ၢ်လၢဆၣ်ဖိကီၢ်ဖိနာ်က့သ့ၣ်ဝဲဘှ့ၣ်လီၤ. မ့တမ့ၢ်ဘီသိၣ်ဘၣ်ဒ်န့ၣ် သၢကလုာ်တကလုာ်န့ၣ် ကဘၣ်ဒ်သိးလၢတၢ်လၢအၢတၢ်သီဒ်သိးပှၢ်အကၠိသ့ၣ်တဖၣ်န့ၣ်လီၤနၤ. အ့ သကိးကနၣ်ထံဒီးခိၣ်သးကဖီထီၣ်ညါရၤရၤန့ၣ် အ့ခွါ, ဘၣ်ဒီးဃး တၢ်ကွ့လ့ပာ်ကၠါသ့ၣ်တဖၣ်န့ၣ်ဟါ ဘီသိၣ်ဟါ တလီၤတံၢ်တဘၣ်ဘၣ်ကဲ, တမံၤမံၤခွါနထၢဒီးကၠိနဒၣ်မံတဖျၢၣ်န့ၣ်ထံၣ်, နလ့လီၤကွၢ်လၢတၢ်ဃီတဒူၣ်န့ၣ် အကၠိထံၣ် မ့ၢ်ဘၣ်သ့ၣ်သ့ၣ်ဒီးဘီသိၣ်ကဟဲအီၣ်ဒီးပတၢ်ဟါ, သးဝဲသးကီးကဖီခိးပညိၣ်ဒိၣ်ခးတကျိမီတၢ်တဲအီၤ, တဝဲ, အသကိးန့ၣ်ဘၢလီၤတၢ်ဖဲထၢၣ်ပူၤန့ၣ် ထၢဝဲဒၣ်မံတဖျၢၣ်န့ၣ်, ထၢဝဲဒၣ်မံတဖျၢၣ်န့ၣ် တဘျီဘီဒီးတၢ်ဖီခိၣ်န့ၣ်ဃဲ, တဘျီန့ၣ် အဝဲဆံးထီၣ်ဝဲလီၤန့ၣ် အဝဲထုးက့ၤက့လၢအဝဲလ့လီၤဝဲကယီကယီနၤဧၢ, မ့မ့ၢ်လၢဖးကွ့န့ၣ် ပညိၣ်ဝဲလံနၤ ဖဲတၢ်ဃီတဒူၣ်န့ၣ်နၤ ဘၣ်မနုၤကွၢ်တဖျါတစ့ဘၣ်နၤဧၢ, အဝဲဒၣ်ဘၣ်မနုၤဃိလါနာ်က့သ့ၣ်ကပီၤဒုကပီၤ ဘၣ်ပဲာ်ပဲာ်န့ၣ် တၢ်အၢဘၢထံၣ်ဧါ အိၣ်မးဝဲခံးပူၤပဲာ်ပူၤပဲာ်ယဲန့ၣ် အဝဲကွၢ်ဝဲတယာ်တဘၣ်ဘၣ်. ဆိကမိၣ်ဝဲဒုး ဘီသိၣ်မ့ၢ်ကြၢးလီၤတီတီ တၢ်ဃီၤကပၤဒုး မ့ၢ်ထံၣ်ဒ်ဘၣ်ယၤယဲလီၤနၤ ပညိၣ်လီၤဝဲဃဲဃဲနၤ. ပှၤ တဘျီန့ၣ်အသကိးန့ၣ် ဘီၣ်လီၤဝဲဒၣ်မံန့ၣ် ကယီ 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 တုၤမ့ၢ်လ့ဘၣ်ဝဲတၢ်ဃီၤတဒုန့ၣ် အဝဲသ့ၣ်သ့ၣ်ခံဂၤန့ၣ် ဖုမၤဆၢဖုးနၤ. အဝဲထံၣ်ဝဲဒၣ်တၢ်တခါန့ၣ် တမ့ၢ်လၢဘီသိၣ်ဘၣ်နၤ လီၤဃာ်လၢပှၤဖုပှၢ်တဂၤန့ၣ် တၢ်ပိာ်ခွါတဂၤန့ၣ်ဒုး အသးနံၣ်ကအိၣ်ညါ 50 ဘျဲၣ်ယဲနၤဧၢ. သးနံၣ်ကအိၣ်ဒၣ် 50 ဘျဲၣ်န့ၣ် ကွၢ်ဒၣ်ပှၤတဂၤန့ၣ် အလိၤန့ၣ်ကံၣ်ဃ့ပြး, ကံၣ်ဃ့ပြးန့ၣ် တမ့ၢ်ကံၣ်ဃ့ဒ်သိးလၢတၢ်အူတၢ်ပီတမ့ၢ်ဘၣ်, တၢ်န့ၣ်ကံၣ်ဃ့အကွ့လ့ဒ်သိးဘီသိၣ်ယဲန့ၣ် သူဘီသူဘီနၤ. လၢဝဲတဒုနီၤဒ်န့ၣ်နီၤ ထံၣ်ဝဲဒၣ်လၢပှၤကညီလ့အီၤယဘျီန့ၣ် အဝဲမီၤထီၣ်ခိၣ်ကွၢ်ထီၣ်ဝဲလၢသ့ၣ်ခံနၤ. ကွၢ်သ့ၣ်ခံန့ၣ် မဲာ်သၣ်ချံလဲၤမၤဂီၤဟူလီၤဘီဘီဘီ ကမူၣ်ကမူၣ်ကရံၣ်ကရံၣ်နၤ. ပှ့ၤ တကၠီဖိန့ၣ် အတၢ်အ့ထီၣ်မဲာ်လံနၤ, လၢအ့ထီၣ်မဲာ်န့ၣ် ပှၤဖးကွဲးဒၣ်သ့ၣ်ဒ်တမၤယံာ်မၤနီၢ်သးယံာ်ဘၣ်, ကျိပာ်အိၣ်ဒီးဘျီဃီနၤ. ပှၤတုၤမ့ၢ်ကျိပာ်အိၣ်န့ၣ် အဝဲဖျိးဖဲန့ၣ် ခံကဒါသၢကဒါနၤ, ပှၤခံကဒါသၢကဒါဘၣ်နီတမံၤဘၣ်စ့နၤဧၢ. တကၠီဖိန့ၣ် လၢတၢ်တတိၢ်သူၣ်ပာ်သးပူၤန့ၣ် တၢ်တဂၤန့ၣ် ကဲထီၣ်ဝဲဘီသိၣ်ဖးဒိၣ်တဒုနၤဧၢ. ကဲထီၣ်ဝဲဘီသိၣ်ဖးဒိၣ်ဒုန့ၣ် ပှၤကညီၤထီၣ်တၢ်တပှၢ်တၢၢ်န့ၣ်နၤ, အၢ အသကိးကွၢ်န့ၣ်ထံၣ်န့ၣ် တနီၤနီၤတကၠၢၢ်နၤ ပှၤစုတနီၤခီၣ်တနီၤမၤက့ၤတၢ်တဘၣ်တပူၤလီၤဒီး, တဘျီန့ၣ်ဘီသိၣ်ဒုန့ၣ် တၢ်ထိထီၣ်ခိၣ်န့ၣ် က့ၤစံၣ်လီၤဖဲသဝီပူၤန့ၣ် တကျူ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 လီၤမၢ်နၤ. ဝ့ၢ် တဘျီဒီး မ့မ့ၢ်လၢဖးကွဲးန့ၣ် ဒဲးလီၤဝဲသကိးဖံဘၣ်ခိၣ်န့ၣ် ဖဲးဖဲးဖဲး တၢ်တဲအီၤခွါဧၢ, တမံၤတမံၤန့ၣ် ပာ်ဆူၣ်သးနီၤ, နကဘၣ်ပာ်ဆူၣ်သး တၢ်သ့ၣ်တရၢန့ၣ် နကဘၣ်ပာ်ဆူၣ်သး. နမ့ၢ်မၤနတဒ့မ့ၢ်ကၢ်ဒီး မ့ၢ်ဘီၣ်ဒီး ပှၤတၢ်သ့ၣ်တရၢဂဲၤနၤကၢ်တၢ်မး ဂဲၤနၤန့ၢ်ချဲၣ်တၢ်မး, နပာ်သးနမ့ၢ်ဆူၣ်အီၤဒုဒီး နထ့သးန့ၢ်ဒံးခွါဧၢ. ပှၤအသကိးန့ၣ် အ့ တဝဲခွါဧၢ ဒီးတၢ်တခါန့ၣ် ဝံၣ်ဘီသိၣ်ဝံနၤအီၤ, ဘီသိၣ်ဝံနၤ တၢ်တဲအီၤ ဘီသိၣ်ဝံနၤတကလံၤတမ့ၢ်ဒီး ဘီသိၣ်မုၢ်ဆ့ၣ်မုၢ်အီၤအီၣ်ဝဲညီဝံနၤတမ့ၢ်ဘၣ်. သးကွၢ်လၢအပိၢ်စၢ်အံၤဒီး ကဘၣ်မ့ၢ်ဒၣ်လၢညါကယၤသဝီလီၢ်လံၤဖျၢၣ်န့ၣ် တၢ်ကယၤဒ်သိးပှၤကညီက့လီၤ အဝဲအိၣ်လီၤတၢ်အူတၢ်ပီအိၣ်လီၤထံဧါ. အဃိတနီၤနီၤဒီး တဝဲကဘၣ်မ့ၢ်လၢသရၣ်လၢအဝဲဂဲၤတၢ်အူတၢ်ပီတနီၤန့ၣ် ကဲထီၣ်က့ၤဘီသိၣ်မး. အဃိန့ၣ် တဲဝဲဒၣ် ပလီၢ်သးတမံၤတမံၤတမံၤမံၤန့ၣ် တ့လၢၤဘၣ်နကျိချံပှၤသၣ်နီၤ တၢ်တဲအီၤခွါ ဒီးဘၣ်ကတဲာ်ကတီၤတ့လၢၤဘၣ်ကျိချံပှၤသၣ်ဒီး အတၢ်ကဟဲဒီး နတလိၣ်ကိၢ်ဘၣ်ခွါ အတၢ်ဟဲတၢ်တၢ်နီၤ အတၢ်ဟဲပာ်လီၤတံၢ်လံ. ဝါ လၢန့ၣ်တဂၤန့ၣ် ယုၢ်လီၤတုၤပှဲၤထံကီၢ်လၢကီကီ ကထူပှဲၤက့ၤဒီးကီကီနၤ. ဝါ တဘျီဒီးတ့လီၤဝဲဒ်သိးသကိးဖးကွ့တဲပာ်အသိးန့ၣ် မ့မ့ၢ်အီၤတဂၤဒီး ပှၤမၤတၢ်တဘၣ်နီတကၠိဘၣ် ဖးကွ့န့ၣ် တၢ်လဲၤခီဖျိအိၣ်မးနီၤ အဃိန့ၣ် အသူၣ်အထံတၢ်သ့ၣ်ဟဲလၢမိၤဆိဖးဒိၣ်ယလီၤဒီး မိၤဆိဖးဒိၣ်သ့ၣ် တမ့ၢ်လၢမိၤဆိခးကျိယိယိ တၢ်အူတၢ်ပီ အကၠိယလီၤဒီးပှၤတဂၤန့ၣ်သ့ၣ် ပှၤညါဘီနာ်က့သ့ၣ်ဂ့ၤန့ၣ် တဒံပှဲၤထုလီၤပှၤတဂၤန့ၣ် ပှၤနၤ တ့လီၤဝဲကျိချံပှၤသၣ်ဝံၤ နအိၣ်ခိးဒၣ်နၤ အိၣ်ခိးတဖျၢၣ်ဖိလၢတၢ်တဲဝဲဒၣ် ဝ့ၢ် ဘီသိၣ်မုၢ်တဒုန့ၣ် တၢ်က့ၤစံၣ်လီၤတုၤဝဲသဝီပူၤန့ၣ် က့ၤသီကါဝဲသဝီပူၤန့ၣ် ဟံၣ်သီညါကျိကျူကျါကျါ ကျိကျူကျါ ဟံၣ်ဒ်သိးလၢဟံၣ်ကျါမနၤကျါသီကျိကျူကျါ ဒ်သိးလီၤပှီၢ်ယါလၢ ပှၤ လီၤမၢ်တဖျၢၣ်ဖိန့ၣ် ဟဲထီၣ်စံၣ်လၢနၤ ဟဲထီၣ်စံၣ်ကညီၤမးဒ်န့ၣ် ဝ့ၢ်ကလုၢ်န့ၣ်သီလီၤကလၢာ်ဖဲပှၢ်ပူၤန့ၣ် ကွၢ်ဒီးဂ့ၤနၤ ပှၤတဘျီန့ၣ် ဝဲသ့ၣ်ကဲန့ၣ် လ့ဒၣ်မံနၤ လ့လၢဒၣ်မံ ထံၣ်ဘီသိၣ်ဒုန့ၣ် တၢ်ဟဲစံၣ်လံနၤ ဟဲစံၣ် ဟဲစံၣ် ဟဲစံၣ်လိၤလၢဝဲသ့ၣ်ကဲန့ၣ်အိၣ်နၤ ပှၤပညိၣ်ထီၣ်ကျိဒုန့ၣ်နၤ ဝဲဒၣ်ဟဲမ့ၢ်ဘူးဒီးတခါယံၤလဲၣ် အတၢ်ဟဲစံၣ် ဟဲစံၣ် ဟဲစံၣ်ဘူးဒီးဘူးဒီး အတၢ်ညိထီၣ်တၢ်ဖးဖီန့ၣ် အဝဲသ့ၣ်ကဲန့ၣ် ဆိကမိၣ်သးကခးဒီး ခးတချုးဒုဒီး အတၢ်လီၤမၢ်လၢတၢ်ဖးဖီနၤ လီၤမၢ်ဒ်သိး ပတဲမးတၢ်ကသွံမတၤဒုကသွံနၤ ဝ့ၢ်သကိးန့ၣ် မဲာ်သၣ်ချံကျိဒီးနၤ တတိၢ်ဝဲတၢ်ကဲနီတဘျီဘျီနၤ ခွါဧၢ အ့ၣ်ဒီးဘီသိၣ်ပျံၤဘီသိၣ်ကၠီၤဒုဒီးဖဲလဲၣ် တၢ်ထိၣ်လီၤမၢ်သးန့ၢ်အီၤဒၣ်အံၤ အပှၤတဲဝဲတယၤတဘၣ်ဘၣ်နၤ ပှ့ၤသးနာ်က့သ့ၣ် သးတတိၢ်ဝဲယဲကကြီယဲဘၣ် အဃိန့ၣ် တမံၤမံၤမံၤန့ၣ် တၢ်တဲအီၤခွါဧၢ ပအိၣ်ဒီးပခံဂၤလီၤ ဒၣ်မံတဂၤတဖျၢၣ် အဃိန့ၣ် ပကလ့ပ့ၣ်ပခိၣ်ပဃၢၤဝးဝးနီၤ တၢ်တဲအီၤ မ့ၢ်တိၢ်န့ၣ်ခွဲးတံၢ် အန့ၣ် ခံဂၤန့ၣ် အဝဲဟးလ့ပ့ၣ်အခိၣ်အဃၢၤ အယံၤပဲပဲ အဘူးတပဲပဲနၤနၤ ဘီသိၣ်ဒုန့ၣ်တဖျါထီၣ်ဘၣ် ဘၣ်ဆၣ်သနာ်က့န့ၣ် အကလုၢ်န့ၣ် သီၣ်န့ၣ်ကညီၤထီၣ်န့ၣ် သီၣ်လၢန့ၣ်တဝီဝီ သီၣ်လၢအံၤတဝီဝီ သီၣ်လၢအယံၤတထံၣ်ထံၣ် သီၣ်လၢအဘူးတထံၣ်ထံၣ်နၤ ပှၤ ဘၣ်ပဲပဲန့ၣ် အသီၣ်အကလုၢ်န့ၣ်သီၣ်ဘူး နလ့ကွၢ်နတထံၣ်ဘၣ် ဘၣ်ပဲပဲန့ၣ်သီၣ်ဒီးလၢအယံၤ လ့ကွၢ်ဒီးတထံၣ်ဘၣ်နၤနၤ ပှၤမ့ၢ်အသကိးတဂၤန့ၣ် သူၣ်ပိၢ်သးဝးတက့ၢ်လၢၤ မၤတဘၣ်တၢ်တတီဝဲယဲနီတဘျီဘျီ တီဝဲယဲန့ၣ် သတူၢ်ကလာ်န့ၣ်ပှၤ တဲဝဲခွါဧၢ ဒီးနၢ်ဟူလၢပှၤတဲသဝီတဖျၢၣ်အကၠိညါဘၣ်ဒီး ဟဲတိၢ်လၢမဲာ်ယဲနၤအီၣ်လံနၤဧၢနၤခွါ သနာ်က့သ့ၣ်သးနၤအီၣ်လီၤ တဲဝဲ ဘၣ်ဆၣ်သနာ်က့ထဲတမံၤလၢပကဘၣ်ပာ်ဆူၣ်သးလီၤ ပှၤလၢအဂုၤအဂၤဒီးမၤစၢၤတသ့နီတမံၤဘၣ် ပနီၢ်ကစၢ်ဒီးပနီၢ်ကစၢ်လီၤ ကဘၣ်မၤစၢၤလီၤပသးန့ၣ် တၢ်တဲအီၤခွါဧၢ ပာ်သးမ့ၢ်ဒုး ဟံၣ်န့ၣ်အိၣ်ဃိဒီးဃဲ နၤလ့ယၤလ့ နၤလ့ယၤလ့နၤ, ပှၤ တဖျၢၣ်ဖိန့ၣ် မ့မ့ၢ်လၢ အသကိးန့ၣ်လ့ဝဲလၢသ့ၣ်ဖးဒိၣ်တခိၣ်န့ၣ် အချၢန့ၣ် တၢ်ဖျါသူသူဝဲ ကွၢ်ကွၢ်ကွၢ်, နကွၢ်လဲၣ်န့ၣ် ကွၢ်လဲၣ်န့ၣ်တဝဲ, ဘၣ်တဘျီန့ၣ် ဖးကွ့ကွၢ်ဝဲနၤ, ဖးကွ့ကွၢ်ဝဲန့ၣ် ကွၢ်ဝဲထံၣ်ဝဲကညီန့ၣ် အဖျါသူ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 ဝဲန့ၣ် တၢ်ကတီၢ်ထံးနၤ, တကၠိဘျီတၢ်ဂုၤလီၢ်ခံတၢ်လီၤမၢ်လီၤ, လီၤမၢ်ကဒီးလီၤန့ၣ် ပှၤဝဲဟးဃုလ့ဒီးဖဲ ခိၣ်အဃၢၤ အခိၣ်အဃၢၤ တထံၣ်တၢ်လီၤတိၢ်လီၤဆီနီတမံၤဘၣ်, တကၠၢ်ဖိန့ၣ် သီၣ်ထီၣ်လၢပှၤကလုၢ်တဂၤနၤဧၢ ဝဲ နသုတရၢန့ၣ် နသုဆိကမိၣ်လၢနသုမၤယၤကန့ၢ်န့ၣ်ဧါ, ဒ်လဲၣ်ဂ့ၤ ဒ်လဲၣ်ဂ့ၤ နသုခံဂၤန့ၣ် သုကဘၣ်ကဲန့ၣ်ဆါအီၤလီၤ. ပှၤ အဝဲတဲဝဲကတၢၢ်ဝံၤန့ၣ် ပှၤကညီလၢဘိသိၣ်ကလုၢ်နၤဧၢ, သီၣ်လီၤကလၢာ်ဖဲတၢ်ဃၢၤန့ၣ်နၤ, ပှၤ သီၣ်လီၤကလၢာ်ဖဲတၢ်ဃၢၤလီၤန့ၣ် မ့မ့ၢ်လၢဖးကွ့နၢ်သ့ၣ်ကလုၢ်သီၣ်ကလီၤ, ဟဲ နဆိကမိၣ်သးနကဲမၤရၤလၢဟါ နဆိကမိၣ်ပကဒုးအီၣ်လီၤပကစၢ်သးညီညီယဲန့ၣ်ဧါ. ပှၤတဘျီန့ၣ် ဖးကွ့န့ၣ် ခါမၤဆ့ၣ်ဝဲတၢ်ကလုၢ်သီၣ်ဖဲတၢ်တတီၤန့ၣ်နၤ, တဘျီန့ၣ် ဝဲခးဝဲဒၣ်တကျိန့ၣ်နၤ. ပှၤခးဝဲကျိပိၢ်ထီၣ်ဝံၤန့ၣ် ကျိချံလဲၤဖဲတၢ်ခါမၤဆ့ၣ်ဝဲတၢ်ကလုၢ်သီၣ်တီၤန့ၣ် တၢ်မၤတသ့ၣ်ညါလီၤတံၢ်ဘၣ်, အိၣ်ဖဲလဲၣ်တကုာ်လဲၣ် ဖဲလဲၣ်တကုာ်ပာ်လဲၣ်န့ၣ် တသ့ၣ်ညါဘၣ်, ခးစးပၠးဝဲယဲန့ၣ် အတၢ်ဒီးတဘၣ်တၢ်နီတမံၤယဲဘၣ်နၤ. ပှၤ တဘျီန့ၣ်ဒီးအသကိးန့ၣ် ကိးကၠီ ဝဲ ကွၢ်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 , ပှၤသကိးန့ၣ် ကိးကၠိလၢတၢ်သူၣ် ပတဲမးတၢ်သူၣ်ပျံၤသးပျံၤပူၤလီၤ, ပီလီၤ, အ့ၣ် တဝဲ လီၤတိာ်သံဘိဒုးအိၣ်လၢတၢ်ခီၣ်ထံးအီၤဒီး, ဝံၤဖးပျဲလ့ၤကွၢ်ဒီး အတၢ်အိၣ်ဖဲတၢ်ခီၣ်ထံးဃဲနၤ, အိၣ်ဖဲတၢ်ခီၣ်ထံးန့ၣ် အတၢ်ကွၢ်ထီၣ်ညါမဲာ်သီၣ်န့ၣ် ဟ့ၣ်ယိနၤဧၢ, တၢ်တဂၤန့ၣ် အတၢ်တဲဝဲဒၣ်န့ၣ် တတဲဝဲတၢ်ကကြီဘၣ်နၤ, တတဲတၢ်ပှၤပူၤထံၣ်ပူၤထံၣ်ဘၣ် မ့ၢ်တဲဒ်တဲပှၤကညီဘၣ်ယၤ တၢ်တဲမုၢ်တဲဒၣ်ပှၤကညီကျိာ်လီၤဒီး, ကညနကသ့ၣ်တဲပှၤကညီကျိာ်ဘၣ်အိၣ်ဒီဒူၣ်ထံဧါ. အဃိန့ၣ် ပှၢ်နၤ တၢ်ဖုပှၢ်တဘိန့ၣ် တၢ်ကွၢ်ထီၣ်မဲာ်သၣ်ချံဟ့ၣ်ယိလီၤနၤ. တကၠိဖိန့ၣ် မ့မ့ၢ်လၢပကတဲမး ဖးကွ့န့ၣ် တဲဝဲဒၣ်သကိးခွါန့ၣ် ကဲခွါ, တမံၤမံၤတမံၤမံၤ နခးတထံၣ်တၢ်တဲအီၤ, နခးတၢ်ညီထံၣ်, နခးမ့ၢ်တဘၣ်နီတမံၤ အသးကခးစၢ်ဘျါလံသးဒံး ဝါ အသကိးတဲဝဲအၢ, ဘၣ်န့ၣ်အသကိးန့ၣ် ပညိၣ်လီၤဝဲကျိဖဲတၢ်ခီၣ်ထံးန့ၣ် တၢ်ဒ်န့ၣ်တစံၣ်ဘၣ်နၤ, တၢ်ကွၢ်ထီၣ်မဲာ်သၣ်ဟ့ၣ်ယိလီၤ. တၢ်ကွၢ်မ့ၢ်ပှၤတကၠိဖိန့ၣ် သကိးခွဲးဒၣ်ကျိသီၣ်ညါကျါ, ဝဲခွါ, ခးတထီၣ်ဒီးတဝဲဒၣ်, ဖဲလဲၣ်နၤခးတထီၣ်, ဝါ နလ့တၢ်မံၤဒ်ဝဲ, အဝဲလ့ကဒါမံၤလီၤန့ၣ် ပှၤတကၠိဖိန့ၣ် ဖးကွ့ပညိၣ်လီၤန့ၣ် ခးဝဲဒၣ်သီၣ်ကျါနၤ ခးဝဲတထီၣ်လီၤန့ၣ် ပှဲၤခံဂၤန့ၣ် သူၣ်လီၤတထြၢသးလီၤတထြီလၢာ်လံနၤ, တၢ်ဒ်န့ၣ်န့ၣ် ဝါ တကၠိဖိန့ၣ် တၢ်တဲဝဲဒၣ် အတၢ်စိလိာ်သးန့ၣ် ကဲထီၣ်ဝဲဘီသိၣ်ဖးဒိၣ်တဒုနၤ, ကဲထီၣ်ဝဲဘီသိၣ်ဖးဒိၣ်တဒုန့ၣ် အတၢ်စံၣ်ယဲၢ်စံၣ်တပူၤညီ တူကျူ တူကျူ တူကျူလၢဘိကတၢၢ်ဝဲသ့ၣ်ခီၣ်ထံးန့ၣ် ဖျိဒၣ်လၢခံန့ၣ် တကဒါခံကဒါနၤ, ထဲမးဒီး ဖးကွ့န့ၣ် ဝဲနီၣ်ဘၣ်ဝဲအီၤ, ဖဲမုၢ်ဘၣ်လီၤတချုးသးထီၣ်သ့ၣ်ခံန့ၣ်ဒီး သးဒီသဒၢဒံးမၢ် သးဖီၣ်တရံးသးသ့ၣ်တခိၣ်ဒံးမၢ်နၤ, ပှၤ လၢဘီသိၣ်တဒုန့ၣ် နာ်က့သ့ၣ်ဒ်သ့ၣ်ညါဝဲဒၣ်လၢ အပှၤပှၤအိၣ်ဝဲသ့ၣ်ခံခံဂၤဒီး တၢ်ဂ့ၤတၢ်ဝါအိၣ်ယံမၢ်, တဒ်သိးပှၤဟဲဃုအီၣ်ဃးတၢ်လၢညါသ့ၣ်တဖၣ်ဘၣ်. ပှၤတဘျီန့ၣ် ဘီသိၣ်တဒုန့ၣ် တဲဝဲဒၣ်အတၢ်ကွၢ်တၢ်ကလံၤကလး ကလံၤကလး တၢ်က့ၤစံၣ်ဝဲန့ၣ်နၤ, က့ၤစံၣ်တူကျူကျူ က့ၤထိလီၤခိၣ်လၢသဝီပူၤန့ၣ်နၤဧၢ, က့ၤထိလီၤလၢသဝီပူၤလီၤဒီး ပှၤနၤ မ့မ့ၢ်လၢဖးကွ့သကိးန့ၣ် တဲဝဲခွါမၤက့ၤယလီၤ, ဘီသိၣ်ဘှံးမဲာ်ဒုဒီးခးတထီၣ်ဒီးမၤယလဲၣ်, အါ လီၤကိးဘၣ်တဝဲဒၣ်, ခးကျိချံမုၢ်ဆ့ၣ်မုၢ်ဂီၤ ခးမ့ၢ်တထီၣ်ဘၣ် ဘၣ်သွံလီၤကျိချံတၢ်အူတၢ်ပီဒီး, ကဲ, ဟဲကၠီနကျိချံပှၤသၣ်ဒီးနကျိမိၢ်ပှၢ်နလဲၣ်ထံၣ် ပှၤဘၣ်န့ၣ်သကိးခွါယိၤလီၤန့ၣ်, တချုးဘၣ်န့ၣ်, ဘၣ်မနုၤဃိလဲၣ် တၢ်တဲအခွါဧၢ, အအံၤန့ၣ် ခိးကွၢ်န့ၢ်ဖဲသးခိၣ်သးဃၢၤဝးဝးနီၤ, သးကသွံလီၤကျိချံပှၤသၣ်သ့ၣ်တဖၣ်အံၤအသူၣ်အသးတထံၣ်, ဘၣ်မနုၤဃိလဲၣ် သးနာ်လၢတၢ်တဒုအံၤက့ၤလီၤမ့ၢ်ဝံၤန့ၣ် မ့ၢ်ဟဲထီၣ်ဒီး, မၤဟးဂီၤက့ၤတၢ်သးတၢ်ဒီသဒၢခါန့ၣ်န့ၣ်လီၤ, ဒီးဘၣ်လီၤတၢ်တဲအခွါ ဒီးကကက့ၤလီၤဒူပူၤတဝီပူၤန့ၣ် အကဘၣ်က့ၤမၤတၢ်မံၤမံၤဒီး ကက့ၤဃဲၣ်လီၤက့ၤဝဲဒၣ် ကက့ၤမၤဟးဂီၤက့ၤဝဲသးတၢ်ဒီသဒၢတခါအံၤန့ၣ် သးသ့ၣ်ညါလီၤတံၢ်လံတၢ်တဲအီၤ, အဃိန့ၣ် အိၣ်ခိးကွၢ်ကျဲန့ၣ် ကွၢ်မ့ၢ်မုာ်နီၤ ကွၢ်ခိၣ်ဃၢၤမ့ၢ်ဝးဝး နဝါ အၢ တဲဝဲဒၣ်, အသကိးန့ၣ် ဆၢထၢၣ်ဟးလ့ဒၣ်ဘံလ့ၣ်ထံၣ်ဒ့ထံၣ်နၤဧၢ, ပှၤ မ့မ့ၢ်လၢ ဖးကွ့န့ၣ် အဝဲရိးတၢ်အူတၢ်ပီလံ, ဒီးဘံၣ်ဒီးကန့ၣ် ရိးတၢ်အူတၢ်ပီန့ၣ် ပှၤသီၣ်လီၤကလၢာ်ဖဲပှၢ်ပူၤနၤဧၢ, တကၠိဖိန့ၣ် လၢသဝီပူၤနၤသ့ၣ် နၢ်ဟူဝဲပှၤရိးတၢ်အူတၢ်ပီတဂၤက့ၤ, သီၣ်ညါ သီၣ်ဖဲဒူပူၤတဝီပူၤန့ၣ်, သီၣ်န့ၣ် ပှၤဖီသးဖျၢၣ်ဘၣ်ဘၣ် တၢ်အူတၢ်ပီခံဂၤန့ၣ် ရိးထီၣ်ဝဲဒၣ်န့ၣ်, အဝဲဒၣ်တၢ်ကျိၤခံကျိၤယလီၤနၤ, ပှၤနၢ်ပၢၢ်သးဘၣ်နၤ, ဘၣ်ဆၣ်န့ၣ်န့ၣ် အဝဲရိး ရိး ရိးတဖျၢၣ်ဖိဒီးရိးဝဲဝံၤလီၤနၤ ဖးကွ့န့ၣ်, တုၤလၢဖးကွ့န့ၣ်ရိးဝဲဝံၤဘျီဒီး, ပှၤလၢတဝီပူၤန့ၣ် အကလုၢ်သီၣ်လီၤမၢ်အံၤနၤ, ကလုၢ်သီၣ်လီၤမၢ်ကဲခွါ, အံၤ, ဟံးန့ၢ်တကျိအံၤ, တၢ်တဝီညါဒ် ခးကဘၣ်ထီၣ်တၢ်ဟီနၤ, တ့လီၤဘၣ်နကျိချံနီၤ. အသီခိၣ်ခွါန့ၣ် တ့လီၤပာ်ကျိချံန့ၣ်ဃဲနၤ, တ့လီၤပာ်ဝဲကျိချံဝံၤတဘျီဒီး ပှၤခွါဧၢ ပလီၢ်သးအီၤ တဲတကတၢၢ်န့ၣ်ဒီး ဘီသိၣ်ကလုၢ်န့ၣ် သီထီၣ်ဖဲ ပှၤတဝီပူၤန့ၣ် သီလီၤကလၢာ်နၤ. တဘျီန့ၣ် ကၠီဖိန့ၣ် တၢ်ဟဲစံၣ်ဒီးလံနၤ, ဟဲစံၣ်န့ၣ် ကညီၤန့ၣ် ဘီသိၣ်ကလုၢ်လဲၤလဲၤနၤ, အတၢ်ဟဲစံၣ်ညါဘူးထီၣ် ဘူးထီၣ်ဘူးထီၣ် ပှၤခံဂၤန့ၣ် လ့ပၠးဝဲဒၣ်တၢ်မံလၢကိာ်ပူၤန့ၣ် ပညိၣ်လီၤလံနၤဧၢ. တၢ်ဟဲဘူးထီၣ်ဘူးထီၣ် ကၠီဖိန့ၣ် ခံဂၤန့ၣ် ကျိပီၣ်လီၤခံခိၣ်ဒဲးနၤ. လၢကျိပီၣ်လီၤခံခိၣ်ဒဲးန့ၣ် ဘၣ်ဖဲသးနၢပှၢ်န့ၣ် တၢ်တဲဝဲဒၣ်ပှၢ်လီၤ ခိၣ်တၢ်ဃံအီၣ်လီၤဟီၣ်ခိၣ်ယၤန့ၣ် လီၤညါလီၤဖျးခိၣ်ညါ ပြူ သ့လၢအူဝါလၢအူဖျိးနၤ, ပှၤ တကၠိဖိန့ၣ် တၢ်ဒုးန့ၣ် ဂဲၤဆၢထၢၣ်တဆဲးထီၣ်ခိၣ်န့ၣ်နၤ ဟဲစံၣ်လီၤလံနၤ, ဝ့ၢ် ဝ့ၢ် တၢ်သကိးတဲဖဲလဲၣ်နၤအံၤ, ဝ့ၢ်ဒီးခးဖျိးတဘၣ်နီတမံၤအီၤခွါ, ပှၤတၢ်ဒုးဘၣ်ထီၣ်တၢ်အကၠိဆူၣ်တစဲးအသးနၤခွါ, တၢ်မၤကျိဒ်ခးန့ၢ်ဒ်ခးန့ၢ်လံ ဘၣ်ဆၣ်ဒီးခးတနုာ်ဘၣ်နၤ, ခးတနုာ်ဘၣ်နၤကသ့ဒ်ဘၣ်ဒိအသွဲဒ်သွဲတၢ်ဟီတၢ်တဒု ပှၤနၤတကၠိဖိန့ၣ် ဘီသိၣ်တဒုန့ၣ် ဟဲတုၤဒီးဖဲသ့ၣ်ကွၢ်ထံန့ၣ် အဝဲသ့ၣ်သ့ၣ်ခဲန့ၣ် ခးဒီးလံနၤ, ခးန့ၣ်တၢ်ဖျိးဒီးဖဲလီၢ်ခံမံၤန့ၣ် လၢကဒါခံကဒါနၤဧၢ, တဘၣ်နီတမံၤမံၤဘၣ်နၤ, ပှၤ တကၠိဖိန့ၣ် ဘီသိၣ်တဒုန့ၣ် ဟဲစံၣ်တဖိမး တုၤကျူကျူကဟဲစံၣ်တဖိလၢဝဲနုာ်ဝဲနုာ်, တချုးတုၤဖဲဝဲနုာ်ဖဲသ့ၣ်ကွၢ်ထံးန့ၣ် ဟဲတုၤဖဲသ့ၣ်ကွၢ်ထံးန့ၣ် အဝဲစိာ်မးပြံဖရူနၤ, စိာ်ပြံဖရူလီၤဒီး အသကိးခွါန့ၣ်ကွၢ်ဟ့ၣ်ခွါ, အတၢ်ဟဲဝဲနုာ်တန့ၢ်ဘၣ် တၢ်ဟဲဝဲနုာ်တန့ၢ်ဘၣ်, ဘျီဒုးဖးကွံာ်တဲအီၤ ဆိကမိၣ်စ့ရ့ခွါဧၢ, ပှၤဝဲအံၤအကၠိဒုးတကၢ်ဘၣ်နီၤ, တဲဒုးကတၢၢ်ဒီး ဘီသိၣ်တဒုန့ၣ် အဝဲစၢ်တရံးဝဲဒၣ်သ့ၣ်တခိၣ်န့ၣ်သၢဝီနၤ, တုၤလၢစၢ်တရံးဝဲဒၣ်သ့ၣ်တခိၣ်န့ၣ်သၢဝီပှဲၤထီၣ်ဘျီဒီး အတၢ်ဟဲဝဲနုာ်ဝဲန့ၣ်လီၤနၤ, ဝ့ၢ် ခံဂၤန့ၣ်မဲာ်ချံကျိလံနၤ, မဲာ်ချံကျိဘီသိၣ်ဒုန့ၣ် ကဟဲထီၣ်လီၤနၤဧၢ, လၢကဟဲထီၣ်န့ၣ် အဝဲသ့ၣ်ခံဂၤန့ၣ် ခးန့ၣ် လၢခးန့ၣ်လီၤတဲာ်တဖိ ဖျိးတၢ်လီၢ်ခံမံၤန့ၣ် တကဒါခံကဒါနၤ အတၢ်ဂုာ်ကျဲးစၢးဟဲထီၣ်တဝီခံဝီနၤ ဟဲထီၣ်ဝဲတချုးတၢ်ခံဘၣ်နၤဧၢနၤ, ဘီသိၣ်တဒုန့ၣ် ပှၤလၢကဟဲထီၣ်ဒီးပှၤခး လၢကဟဲထီၣ်ပှၤခးနၤဧၢ, ဘၣ်ဆၣ်သနာ်န့ၣ် လၢအကျါတဝီန့ၣ် အဝဲသ့ၣ်ခံဂၤန့ၣ် ခးကျိန့ၣ် ခးဝဲခံဂၤဒဲးဘျီဒုန့ၣ် ဘၣ်တ့ၢ်လီၤဒီးကျိချံန့ၣ်ခံဂၤဒဲးတဘျီဃီန့ၣ်, တ့ၢ်လီၤကျိချံခံဂၤဒဲးလီၤဒီး လီၤဟိဖဲန့ၣ်တကွဲးန့ၣ်, လီၤဟိဖဲန့ၣ်တကွဲးလီၤဒီး လၢဘီသိၣ်မ့ၢ်ဟဲနီၣ်နကသ့ၣ်ခးသ့လၢၤဘၣ်, တကၠိဖိန့ၣ် ဘီသိၣ်ဒုန့ၣ် အဂုၤလီၢ်ခံတကုာ်နၤ, ဂုၤလီၢ်ခံတကုာ်န့ၣ် လၢဝဲခံဂၤတ့ၢ်လီၤကရီကျိချံနၤဧၢ, တကၠိဖိန့ၣ် ဘီသိၣ်ဒုန့ၣ် ကိးပသူလီၤလၢကလုၢ်ဖးဒိၣ်န့ၣ် ဟဲစံၣ်တဖိတဖိဖိန့ၣ် ပှၤတကၠိဖိန့ၣ် ညိတဖိထီၣ်လၢအဝဲသ့ၣ်အိၣ်နၤ, ညိဒၣ်န့ၣ် တဲပှၤတုၤလိာ်တုၤဃီညီဒီး တကၠိဖိန့ၣ် အဝဲသ့ၣ်ခံဂၤန့ၣ် တ့ၢ်လီၤကျိချံဝံၤနၤ, တ့ၢ်လီၤကျိချံဝံၤန့ၣ် တချုးခးဘၣ်ဒီး ဘီသိၣ်န့ၣ် ဒဲပှီၤဒၣ်ဖဲပှၤဒဲဖိကၠီဃီန့ၣ်, ပှၤဝဲတ့ၢ်န့ၣ် တၢ်တ့ၢ်ဝဲကပျၢ်ကယၤန့ၣ် တ့ၢ်ဝဲလၢကျဲကျဲယဲဘၣ် ဒွးလၢကတ့ၢ်ဝဲတနၤဂီၢ်ယဲလီၤဒီး မၤဝဲသ့ၣ်ဂံၢ်ဝၣ်ကဲသ့ၣ်ဂံၢ်လၢအဖိယဲန့ၣ်, ဘၣ်ဒီးထံထံန့ၣ် ဝ့ၢ်သ့ၣ်ဂံၢ်တဲာ်မနၤတဲာ်လီၤန့ၣ် အဝဲသ့ၣ်ခံဂၤန့ၣ် လီၤတဲာ်ဝဲဖဲသ့ၣ်ခီၣ်ထံးနၤ, လီၤတဲာ်ဒီးဖဲသ့ၣ်ခီၣ်ထံးန့ၣ် အဝဲသ့ၣ်ခံဂၤန့ၣ် တၢ်ဘူၣ်ဂ့ၤဒီးတမံၤက့ တဘၣ်ဒိနးထဲန့ၣ်တီဘၣ်, တၢ်မၤဒုးသးပအိၣ်လီၤညါနၤ, သးပအိၣ်နာ်ကသ့ၣ်ဒ်ခါခါဒ်တၢ်သံတၢ်ပှၢ်ဒ် ပှဲၤသီသီယဲဒ် ပှၤတကျၢၤလၢသးလၢသူၣ်ပအိၣ်သးပအိၣ်လၢၤဘၣ်နၤ, ခံဂၤန့ၣ် ဂဲၤဆၢထၢၣ်ပျ့ၤဒီးန့ၣ်အကျိန့ၣ်နၤ, ဂဲၤဆၢထၢၣ်ပျ့ၤဒီးန့ၣ်အကျိန့ၣ် ဘီသိၣ်တဒုန့ၣ် ကွၢ်ဟ့ဝဲသ့ၣ်သ့ၣ်မဲာ်သၣ်န့ၣ် အိၣ်မးညါမုာ်ယုာ်နၤ, တဘျီဖးကွံာ်ဒီးဖဲလဲၣ်, မ့ၢ်ပာ်သးနပံနကျၢၤန့ၣ်ဟဲဒံး, မ့ၢ်တၢ်တနၤညါဒ် နကလဲၤယကလဲၤန့ၣ် ခိးကွၢ်စၢ်ဖးဒံးဟဲဃီ ဒီးဖဲန့ၣ် ဘီသိၣ်ဒုန့ၣ် ကိးပသူန့ၣ် ဟဲစံၣ်ဃီလံနၤ, လၢဟဲစံၣ်ဃီန့ၣ် တၢ်တဲဝဲဒၣ် အခံဂၤန့ၣ် အကျိပအိၣ်ထီၣ်လံနၤ, လၢကျိပအိၣ်ထီၣ်ဝံၤန့ၣ် ဝံၤဘီသိၣ်ဒုန့ၣ် အဖျိးထီၣ်ဖဲလီၢ်ခံန့ၣ် ခံကဒါသၢကဒါနၤ, ပှၤသကိးခွါန့ၣ် တ့ၢ်လီၤကရီကျိချံပာ်သၣ်လံနၤ, တ့ၢ်လီၤကရီကျိချံပာ်သၣ်လီၤ မ့ၢ်ပှၤ မ့မ့ၢ်လၢဖးကွံာ်န့ၣ်အီၤဒုန့ၣ် တ့ၢ်လီၤဝဲဆိကဲနၤ, ဖးကွံာ်န့ၣ် ခးတ့ၢ်ဒီးဖဲန့ၣ်ထံၣ်ဒီး ခးတ့ၢ်ဖဲန့ၣ်ထံၣ်န့ၣ် ပှၤဘၣ်ဒုးဘၣ်နီတမံၤဘၣ်နၤ, ပှၤလၢဖးကွံာ်အီၤဒု ပကတဲမး ခးဝဲဝံၤလီၤကတ့ၢ်လီၤတၢ်ကျိချံဝဲတ့ၢ်လီၤဝဲတချုးနၤ, တကၠိဖိလီၤဒု ဘီသိၣ်ဒုန့ၣ် ဟဲစံၣ်တဖိလံနၤ, အသကိးန့ၣ်တ့ၢ်လီၤဝံၤလံ တၢ်မၤခးဝဲဒၣ်တချုးယဘၣ်နၤ တဘျီခီန့ၣ်ဘၣ်နီၤ, သူၣ်တနီၤသးတနီၤကွၢ်ဆၢၣ်မဲာ်သးဘိဘိယဲန့ၣ် နကခးဒီးကီကီတခးကီကီဘိဆါညါန့ၣ်ဧါ, တဘျီခီတၢ်ပျံၤတၢ်ဖုးတလၢလီၤ နမၤတၢ်တဘၣ်နီတကၠိအိၣ်တဆၢယဲ, အဝဲကွၢ်န့ၣ် တခးဝဲတချုးလၢၤ ဘီသိၣ်တဒုန့ၣ် ဟဲစံၣ်တဖိကျါဝဲဒၣ်ဖးကွံာ်န့ၣ်နၤ, ဖးကွံာ်ဒုတ့ၢ်လီၤကျိချံတချုးဘၣ်, ဘၣ်ဆၣ်သနာ်က့န့ၣ် အဝဲပဒီထီၣ်ဝဲလၢအကျိနၤဧၢ, လၢပဒီလၢကျိန့ၣ် ဘီသိၣ်ကျါညါ ဘီသိၣ်ဖးဒိၣ်ဒုန့ၣ် တၢ်ကိာ်ပူၤဒုအံၤဒီး ကျါတီတီဝဲဒီးကျိခိၣ်န့ၣ်ငါ ဝ့ၢ်အတၢ်အ့ၣ်ညါတၢ်သီၣ်ညါကျိးကျါကျိးကျါကျိးကျါနၤဧၢ, ဝ့ၢ်ဖးကွံာ်ဒုအိၣ်လၢသးဝံၤ အ့ၣ်ကၢ်ကျီဘီဧၢနၤ, ဂ့ၤကျါပဒီထီၣ်ဒီးကျိချုး, ပဒီထီၣ်ဒီးကျိမ့ၢ်တချုးဘၣ်ဒီး မ့ၢ်အ့ၣ်ဖုးသးကိာ်ဘိကၢ်ဒီး သးဒ်လၢပျံၤကီၢ်ဒုဖးယံာ်လံနၤ, ဝၣ်လီၤဃံပြူနၤ, လီၤဃံအီၣ်ထီၣ်ခိၣ်ဘီသိၣ်ဒ်န့ၣ် ပှၢ်အ့ၣ်ဆ့ဆိဒီးကျိခိၣ်န့ၣ် လၢနပှၢ်ပဒီလဲၤလိာ်ယလီၤ. ကွၢ်ကျိခိၣ်န့ၣ်ဟးဂီၤလၢနၤ, ဖဲလဲၣ် ဖးကွံာ်ဒီး နကွၢ်ယုာ်ကွၢ်ထီမနုၤလဲၣ် ခးသၢခွါတဲဝဲ. ကွၢ်ဘျီန့ၣ် အဝဲကၠီၣ်တ့လီၤက့ၤသးကဲဒၣ်, ပညိၣ်ဝဲလိၤလိၤဝဲဘီသိၣ်ဒ်န့ၣ် ကိးကၢၢ်ထံန့ၣ် တကၠီၣ်ပှၢ်န့ၣ် ပာ်အိၣ်ဒီးလံနၤ. ဝဲလၢကျိပာ်အိၣ်ဒ်န့ၣ် ဘီသိၣ်ဒ်န့ၣ် ဖျိးမးဖဲဒ်မးဖဲတၢ်ကပၤန့ၣ် အိၣ်မးဖဲန့ၣ် ခံကဒါသၢကဒါနၤ သ့ၣ်လၣ်အိၣ်ဒံဝဲလၣ်အိၣ်ဒံနၤဧၢ. တၢ်တပဲာ်ညါအံၤ ပှၢ်မၤသးကျိချံတၢ်အူတၢ်ပီဒ်ကျိချံတၢ်အူတၢ်ပီ, ခးနၢ်သ့ၣ်ဒီးတၢ်ဘူးတလၢဒ်မၤသး ပှၢ်တူၢ်ယူၤဒိတစဲးဝဲနၤ အဘူးယဲန့ၣ် မၤသးဆူၣ်ဒိတစဲးဝဲနၤ. အိၣ်တဘျီန့ၣ် ဖးပျၢၢ်ဂဲၤထၢၣ်ဒီးဖဲန့ၣ် ကပံာ်ကပၤပၣ်ဒိနးတစဲးဝဲနၤဧၢ. တဘျီသကိးခွါန့ၣ် တအံၤလီၤကဒီးကျိချံနၤ, တအံၤလီၤကဒီးကျိချံဝံၤလီၤန့ၣ် ပညိၣ်လီၤဘီသိၣ်န့ၣ် ဂဲၤထၢၣ်တချုးဒီး တကၠီၣ်ပှၢ်န့ၣ် ခးတဲဝဲမ့ၢ်န့ၣ်ထံၣ်ဒီး ခးတဲဒီးမ့ၢ်န့ၣ်ထံၣ်ဒီးလၢန့ၣ်နၤပှၤ မ့မ့ၢ်လၢဖးကွံာ်ဒ်ဂဲၤထၢၣ်လံနၤ, ဂဲၤထၢၣ်ကပံာ်ကပၤယံလီၤ. ဂဲၤထၢၣ်ကပံာ်ပၤကွၢ်လီၤဝဲကျိခိၣ်အါ, သူဝဲတသ့လၢၤဒီး တဘျီန့ၣ် ကလၢလီၤတၢ်တၢ်ဘှံးထုးဝဲအဖုဒီတဘ့ၣ်န့ၣ်နၤ. ဝါ ဆိကမိၣ်ဝဲခီၣ်ထံးခီၣ်ဘိဒီး ဘၣ်ဒီးဖုဒုဒီတဘ့ၣ်ဒုန့ၢ်ဘၣ်လဲၣ် ထီၣ်တအံၣ်လံဒ်လၢန့ၣ် တဂၤမးခးဒီးကျိမးတနုာ်တဝါဒီး ပှၤဘီသိၣ်ဒ်မၤသးတူၢ်ယူၤတစဲးဝဲဒၣ်. လၢတူၢ်ယံၤန့ၣ် ဖးပျဲၢ်လဲၤစံၣ်တဖိထီၣ်လၢဘီသိၣ်ဒ်န့ၣ် ပျိၢ်ခိၣ်န့ၣ် ဖီကဲဝဲဒၣ်ခိၣ်တၢ်ဃံန့ၣ် ပှၤလၢအဒီန့ၣ် ဆဲးဝဲဖဲချၢဃံန့ၣ် ထိၣ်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  ဝါ ဆဲးဝဲအိၣ်ဖဲန့ၣ် ခံထံၣ်သၢထံၣ်နၤ, ဆဲးဝဲတၢ်နၢၤနၤဧၢ, ဝ့ၢ် ကစၢ်ဆိကမိၣ်လၢ ဒီတဘ့ၣ်ကွၢ်ကလီကလီလီၤဒီး ဆိကမိၣ်သးဆဲးတနၢၤဘၣ်, အဝဲဆဲးတထံၣ်တလီၤဆီဝဲ ဆဲးလီၤဖဲတကွံပျိၢ်ခိၣ်ဘၣ် ဆီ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  လဲၤမၤကပၢၤကပၢၤကပၢၤနၤ, ဝါ ဘီသိၣ်ဒ်န့ၣ် ပှ့ၢ်ကိးပသူလီၤလံ, ကိးပသူလီၤကလုၢ်ဖးဒိၣ်န့ၣ် အဝဲတဆဲးဒံး, ဝါ ဖးကွံာ်န့ၣ်ဖျိးပီၢ်, ဖးကွံာ်န့ၣ်ဖျိးပီၢ်ဝဲန့ၣ်, ဝါ ဘီသိၣ်ဒ်န့ၣ် ဂဲၤထၢၣ်ဒီးကပံာ်ကပၤ ကပံာ်ကပၤနၤဧၢ တကၠီၣ်ဖိန့ၣ် အဝဲကလဲၤဃီၤလၢဖးကွံာ်အီၤနၤ, လၢကလဲၤဃီၤဖးကွံာ်န့ၣ် အသကိးခွါန့ၣ် ခးတအံၣ်ဒီးဖဲန့ၣ်ထံၣ်ဒီး ခးတအံၣ်ဒီးဖဲန့ၣ်တထံၣ်လီၤန့ၣ် ဘီသိၣ်ဒ်ရ့ဒီးပြီၢ်နၤ, ဝါ ရ့ဒီးပြီၢ်လၢဘီသိၣ်ဒ်န့ၣ် တယၤဒီးအသ့ၣ်ညါတၢ်လံ, မၤတပံၣ်လီၤနၤ ပှၤခံဂၤဒီး ကွၢ်တဘျီန့ၣ် အဝဲဂဲၤထၢၣ်ဒီးကပံာ်ကပၤနၤ အဝဲကက့ၤနၤ, ဖးကွံာ်ကိးပသူတခွါဧၢ တ့လီၤကြီကျိချံ ခးထွဲကျိလၢခံန့ၣ်, ခးထွဲခံဒီးကျိန့ၣ်တၢ်တဲအီၤ ဝါ တၢ်တဲလၢဘီသိၣ်ကက့ၤန့ၣ် အဝဲခးထွဲခံဒီးကျိမ့ၢ်န့ၣ် တထံၣ်ဒီး ခးထွဲန့ၣ်ထံၣ်န့ၣ် ဘီသိၣ်ဒ်န့ၣ်ရ့ဒီးပြီၢ်နၤ, က့ၤကပံာ်ပၤခးထွဲ ခးထွဲဖဲန့ၣ် အိၣ်တထံၣ်ခံထံၣ်နၤ, ဝါ လၢလီၢ်ခံတထံၣ်န့ၣ် ဘီသိၣ်န့ၣ်ရ့ဒီးပြီၢ် ရ့ဒီးပြီၢ်လၢကသါဝဲကူၣ်နံၤ ကူၣ်နံၤ ကူၣ်နံၤနၤ, ဝါ အသကိးခွါန့ၣ်ကွၢ် အါ ဘီသိၣ်ဒ်ဒ်မၤတပံၣ်လၢၤဘၣ်, အတ့လီၤကြီကျိချံလီၤ ဝဲကလဲၤဘူးလီၤနၤ, ကလဲၤခးတံၢ်ဝဲတထံၣ်ဒီးဆိကမိၣ်ဝဲဒၣ်, ဖးကွံာ်တဲအီၤခွါဧၢ လဲၤတဂ့ၤဒီး, တၢ်န့ၣ်အတၢ်သံတဂ့ၤတဘၣ်ထံၣ်ဧါ, လၢကလဲၤဃီၤန့ၣ် ဘီသိၣ်ဒ်န့ၣ် ပှၤပာ်ဆူၣ်ထီၣ်သးန့ၣ် ဖးပျဲၢ်ဂဲၤထၢၣ်အ့ၣ်တဖိဒီးဖဲသကိးန့ၣ် ဖံဘၣ်ခိၣ်ဒ် အသကိးန့ၣ် ကိးပသူန့ၣ် ကျိန့ၣ်လီၤတဲာ်လၢစုလိၤနၤ, ပှၤ ကျိလီၤတဲာ်လၢစုလိၤဘျီန့ၣ် နပှၢ်မ့မ့ၢ်လၢဖးကွံာ်ဒ် တကိးဒ်ဘျးလံမၢ်နၤ ဒ် ပှၢ်ကဲကဲတကဲကဲဒ်မၤတပံၣ်လၢၤဘၣ်နၤ, ဖးကွံာ်န့ၣ်ဂဲၤထၢၣ်လံနၤဧၢ, ဖုငံၤတၢ်ပှၤဝဲဒၣ်အသးနၢပှၢ်န့ၣ် တၢ်တဲဝဲဒၣ်လီၤလဲၤဖဲန့ၣ်တဆိယံၤတနၤ, ဖဲန့ၣ်ဘူးဘူးဘူးန့ၣ်, ဝ့ၢ်တဘျီအ့ၣ်တဃံးထီၣ်မ့ၢ်န့ၣ် ဟဲစံၣ်ပြီပြီပြီ ပှၤဖးပျဲၢ်တၢ်ဝဲဒၣ်ဝဲဘီသိၣ်ဟၢဖၣ်န့ၣ် ပြီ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  အိၣ်ညါဖဲနွံထံၣ်ဃိးထံၣ်ညါသၢ ဘီသိၣ်ဒ်န့ၣ် ပျၢ်က့ၤဝဲသကိးနၤ, ပှၢ်သကိးန့ၣ်ဖံဘၣ်ခိၣ်ဒီး ဘၣ်ဒိဒီးဘၣ်ဒိဖးနၤညါယဲ, ဟီၣ်န့ၢ်မးနၤ ကအုမးအံၤနၤ, ပှၤ တကၠီဖိလၢဘီသိၣ်ဒ်န့ၣ် ပှၤတၢ်ထးထီၣ်ဖဲန့ၣ် ဃုထံၣ်နွံထံၣ်ဃိးထံၣ်ဘျီဒ်န့ၣ်, ပှၤ ကစၢ်တဆ့ဒီးလီၤဒီး ပှၤထီၣ်ဖဲန့ၣ် ပှၤရၤန့ၣ် ယီၢ်ဒ့န့ၣ်ထံၣ်, ပှၤဝဲစီတၢ်ပူၤလီၤဒီးဖးကွံာ်န့ၣ်, ဖဲယီၢ်ဒ့န့ၣ် လီၤလဲၤဖဲန့ၣ်တဆူနၤ လီၤလဲၤဖဲန့ၣ်တဆူလီၤန့ၣ် ဘီသိၣ်ဒုဒုန့ၣ် ကွၢ်ဝဲဒၣ်ဝဲခံဂၤဒီး တပ့ၢ်လီၤတဝီလၢၤယဲဘၣ်, အကစၢ်နာ်က့သ့ၣ်တပ့ၢ်လီၤတဝီလၢၤယဲဘၣ်နၤ, ဘီသိၣ်ဒုန့ၣ် ပာ်ဆူၣ်ထီၣ်သးန့ၣ် ဟဲက့ၤလံ, ဟဲက့ၤညါကပံာ်ပံာ် ကပၢပၢလီၤဃံၤဖုထံဖုထံ ကဟဲက့ၤလၢတဝီပူၤယဲလီၤ. အီနၤ ဖးကွံာ်ဒုဂဲၤထၢၣ်လံ, ဂဲၤထၢၣ်ဖဲန့ၣ် ကပံာ်ပံာ်ကပၢပၢန့ၣ် တၢ်တဲအီၤခွါဧၢ, ဂဲၤထၢၣ်ဂဲၤထၢၣ် ပကဘၣ်လဲၤလူၤဒံးဘီသိၣ်ဒံး ပှၤခွါဧၢ မၤတပ့ၢ်လၢၤဘၣ်, ဒ်လၢအကိၢ်ကိၢ်ဖးရၤလဲၣ်, တလိၣ်လူၤလၢပျၢၤလဲၣ်နၤခွါ, ဘီသိၣ်တဒုန့ၣ် ဘၣ်ဒိဖးနးလၢတယံာ်ဘၣ်သံလီၤသု, အခွါသ့ဘၣ်သ့ဘၣ်ဝဲဒၣ်, ဘီသိၣ်တဒုတမ့ၢ်ဒ်သိးဘီသိၣ်မုၢ်ဆ့ၣ်မုၢ်ဂီၤဘၣ်နီၤ, ကဲဒၣ်ပှၤကညီလၢအိၣ်လီၤတၢ်အူတၢ်ပီ, အအံၤဒု က့ၤမ့ၢ်တုၤလၢအဒဲဒု မ့ၢ်အီဘၣ်ထံအူထံပီလၢတၢ်အူတၢ်ပီဒီး အတၢ်ပူၤလီၢ်န့ၣ် ဘျါဖျဲၣ်ရၤမး, တုၤမ့ၢ်တၢ်အူတၢ်ပီမ့ၢ်ဘျါဖျဲၣ်ဒီး ပှၤမ့ၢ်သံဒီး မ့မ့ၢ်ဒၣ်နၤလၢယၤခံဂၤလီၤ တၢ်တဲအီၤ အဝဲတဲယံၤန့ၣ်ဘျီဒီး အသကိးန့ၣ် မဲာ်သၣ်ချံကျိၣ်န့ၣ် မ့ၢ်အကထၢ ဝဲပာ်ထူၣ်ထီၣ်သးလံခံဂၤန့ၣ်နၤ, အသကိးန့ၣ် လဲၤဟံးက့ၤဝဲကျိတခိၣ်နၤ, ဟံးက့ၤဝဲကျိတခိၣ်န့ၣ်ဝံၤ ဘျီဒုန့ၣ် ပှၤမ့ၢ်ဖးကွဲဒံးအကျိဃီန့ၣ် သုတသ့လၢၤဒီး မၤလၢဒီတၢ်အူတၢ်ပီတဘ့ၣ်နၤဧၢ, ပှၤမ့ၢ်အကျိဟးဂီၤခိၣ်နၤဒုန့ၣ် ပှၤတၢ်တဲဝဲဒၣ် အဝဲဝံၤထီၣ်ဝဲလၢချၢနၤ, ဝံၤထီၣ်လၢချၢဒီးလွဲၢ်န့ၣ် လွဲၢ်ညါကဲန့ၣ် ကပံၣ်ပံၣ်ကပၣ်ပၣ် က့ၤလၢလူၤပျးဝဲဘီသိၣ်တဒုန့ၣ် အခီၣ်လီၢ်န့ၣ် တၢ်သွံၣ်လီၤကတၢၢ်တၢၢ်နၤ ဂီၤဃူလီၤနၤ, ပှၤဝဲသ့ၣ်ကဲန့ၣ် က့ၤလူၤပျးဝဲဒၣ်အခီၣ်လီၢ်န့ၣ် က့ၤလူၤပျး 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 တုၤလီၤဖဲသဝီပူၤန့ၣ် ဒီးဝဲသ့ၣ်ကဲနၢဒီးတၢ်ခါန့ၣ် နၢအုၣ်ရၤလဲၣ်နၤ ဝ့ၢ် လီၤကမၢကမၣ် တၢ်နၢအုၣ်ခါအံၤ အဝဲသ့ၣ်ကဲဘိဘိကဘီနၤဧၢ, လဲၤတုၤမ့ၢ် တုၤမ့ၢ်လဲၤတုၤဖဲသဝီခၢၣ်သးလီၤဒီး အဝဲသ့ၣ်ကဲန့ၣ် မဲာ်ချံကျိၣ်လီၤက့ဒီး အဝဲလဲၤဒၣ်မ့ၢ်ဖဲသဝီခၢၣ်သးန့ၣ် ဝ့ၢ် တၢ်ဃံတၢ်ကွဲပအိၣ်ဒီးသးန့ၣ်ကွၢ်ဂ့ၤနၤ, မ့ၢ်ပှၤကညီအဃံအကွဲဧါ, ဆၣ်ဖိကီၢ်ဖိဒီးအဃံဒ်ပၣ်ဒီးပၣ်ပၣ်စှၤန့ၣ် ပှၤကညီအဃံအကွဲဒံး ဝ့ၢ် ပှၤကညီအဃံအကွဲန့ၣ် ခိၣ်ကိးမနၤကိးဂိၤဃံကိး ဝ့ၢ် ဖျါဒီဒူၣ်ဒီထၢနၤ ပအိၣ်ဒီးဖဲန့ၣ် ဖးဒိၣ်တပူၤနၤဧၢ အသကိးခွါန့ၣ်တဲ ဒီး ဘီသိၣ်ဝံနါပျုၤ ဘီသိၣ်ဝံနါစၢၤဝါ, အီၣ်ဝဲကူပှၤကညီ အီၣ်ဝဲဒၣ်ဆၣ်ဖိကီၢ်ဖိဒီး ဘၣ်ပာ်ပူဒီးမၤဃံအဃံမးဘၢဘၢအံၤ မ့ၢ်ကဲဒီး တၢ်ဝံတၢ်နါဒ်လဲၣ်တကလုာ်လဲၣ်နၤ, ဖးကွဲဒီး အကကဲတၢ်ဝံတၢ်နါဒ်လဲၣ်တကလုာ်လဲၣ်ဒီး တဘၣ်ဆဲးဃါလီၤဘၣ်ဘၣ်, ခါခါဒီး ပကဘၣ်လဲၤမၤဝံၤမၤစဲက့ၤလီၤ မ့တမ့ၢ်ဘၣ်ဒီး ကဘၣ်နာ်ကဒါလၢပှၤ ကဲလူၤတခီ, ပှၤနၤ ခဲအံၤန့ၣ် လဲၤဒီးဖဲန့ၣ် ကပံၣ်ကပၣ်က့ၤကွၢ်ဟဲတၢ်သွံၣ်လီၤကၠီန့ၣ် ကၠီ ကၠီ ဒီးဘီသိၣ်ခီၣ်လီၢ်န့ၣ်က့ၤဖျါ, ဘၣ်ဝဲတၢ်က့ၤ က့ၤက့ၤတၢ်က့ၤလီၤကၠီတုၤလၢဒဲဖိဖဲန့ၣ်တဖျၢၣ်, ဒဲခဲလၢာ်ကျါန့ၣ် မၤသးတၢ်တဖျၢၣ်နီၤဒ်န့ၣ် အတကျးဘၣ်, ဘၣ်ဒီးအဝဲကစၢ်အိၣ်ဝဲကစၢ်မၤကတဲာ်ကတီၤဝဲယၤသၢ, မ့ၢ်ဃၣ်ဃီဒ်ကျးမး မ့ၢ်ဒဲဖျၢၣ်န့ၣ်တကျးဘၣ်နၤ, ပှ့ၤ အတၢ်က့ၤထီၣ်ဖဲ ဒဲဖျၢၣ်ပူၤလီၤ တၢ်က့ၤထီၣ်ဖဲဒဲဖျၢၣ်ပူၤလီၤတဲဝဲ, အတကိးခွါတဲအီၤ ကဲ တမံၤတမံၤဒီး ကတဲာ်ကတီၤနကျိမ့ၢ်မုာ်နီၢ်နီၢ်ခွါ တဘျီန့ၣ် ခဲအံၤန့ၣ် လဒါမံဒီးအဖျၢၣ်န့ၣ် ပှၢ်လွဲၢ်ထီၣ်လံ က့ၤလဲၤထီၣ်ဝဲဃီန့ၣ် ကြဲး ဘၣ်ပှၤဘၣ်အိၣ်လၢတၢ်ပလီၢ်ပဒီယိလီၤ လဲၤထီၣ်ကပျၢ်ယၤ လဲၤထီၣ်ဘူၣ်ယဝဲ ဘီသိၣ်ပှၤဝဲနၤ အထီၣ်ညၣ်ကျိတဲဝဲဒီး အဝဲသ့ၣ်ခဲအံၤန့ၣ် လဲၤထီၣ်ညၣ်ကယီ ကယီတုၤဖဲဟံၣ်ပူၤန့ၣ် တၢ်သွံၣ်အီၤန့ၣ် က့ၤလီၤကၠီဒီးဖဲ ပကတဲမးဒီကိးပူၤန့ၣ်နၤ ဒီကိးပူၤန့ၣ် ကြဲးန့ၣ် အုၣ်လိာ်သးတစဲးဖိ ကွၢ်လီၤက့ၤတၢ်သွံၣ်ခါန့ၣ်ဒ်န့ၣ် အိၣ်လၢပှၤကညီခီၣ်လီၢ်နၤဧၢ တမ့ၢ်လၢဘီသိၣ်ခီၣ်လီၢ်ဘၣ် အတၢ်က့ၤဝဲန့ၣ်ဝံၤဒီကိးပူၤန့ၣ် ဟ့ ခွါ ခီၣ်လီၢ်ဒၣ် ကဲပှၤကညီခီၣ်လီၢ်မး ပှၤကညီခီၣ်လီၢ်ဘီသိၣ်ခီၣ်လီၢ်ယွ့ဘၣ် မ့ၢ်ထံၣ်ခးတထံၣ်လီၤခွါ ပှၤခဲအံၤန့ၣ် ဝဲလွဲၢ်လီၤ ခဲန့ၣ်ဒ်တၢ်ပူၤလီၢ်ပူၤတ့ၢ်ကိၢ်ကိၢ်လၢာ်လၢာ်န့ၣ် ပှၤမၤသးဝဲသးပ့ၤနီၣ်ဝဲဒ်န့ၣ် တၢ်သံတၢ်ပှၢ်ဝဲမဲာ်ညါယဲၢ် အဝဲလဲၤလီၤဘူးဒီးပှၤဝဲအုၣ်ဒီးကြဲးကွဲး တဘျီဝဲသ့ၣ်ခဲအံၤန့ၣ် မဲာ်ချံကျိၣ်နၤ ထံၣ်ဝဲတၢ်တဂၤန့ၣ် အတၢ်သံဝဲပူကနံၤနၤ အတၢ်သံဝဲပူကနံၤန့ၣ် ကွၢ်ဝဲဖဲဟၢဖၢလိၤန့ၣ် ဝ့ၢ်တၢ်ပူၤလီၢ်ဆူဆူဖဲ ဖးကွ့ဆဲးဝဲလၢအဒိးန့ၣ်ဒၣ် ဝ့ၢ်အတၢ်အိၣ်ညါနွံဆူဃိးဆူနၤဧၢ လၢမၤသးလၢပျီခိၣ်လၢချၢဃံလၢန့ၣ် တကုးန့ၣ် တၢ်တဲဝဲဒၣ် တစှၤဆူယဲၢ်ဘၣ် တၢ်မၤလၢအဟၢဖၢတၢ်ပူၤလီၢ်ဖဲပှၤဆဲးလၢဒီတခါန့ၣ် ပူၤဆူပူၤဆူန့ၣ် မၤသးအပူၤန့ၣ် ဟဲပြ့ၤသးဒီးပူၤစဲးပူၤစဲးနၤ ကွၢ်ဖဲတၢ်မဲာ်ညါနၤဒ်န့ၣ် အတၢ်အိၣ်ဒီးဖဲန့ၣ်ထံခွးတဖျၢၣ် ထံခွးတဖျၢၣ်န့ၣ်ဒီး တၢ်အူတၢ်ပီထံလီၤနၤ ဝ့ၢ် တဘျီဒီးသကိးတဲအီၤဖဲလီၤခွါ တပှၤရၤဟဲက့ၤလၢ အခါပူၤဒီးအဝဲသံလိာ်ညီဖဲလီၤန့ၣ် အိၣ်လၢထံအူထံပီမ့ၢ်တၢ်တခါန့ၣ် ဖးကွ့ဒီးတၢ်တခွးန့ၣ် ထုထံပီလီၤ ဟဲက့ၤဝဲမ့ၢ်တုၤဒီး မ့ၢ်အီလီၤဘၣ်ဝဲဒၣ် ဒီးမ့ၢ်ရိးဝဲတၢ်အူတၢ်ပီန့ၣ် အတၢ်ပူၤလီၢ်န့ၣ် ဘျးချဲၣ်ရၤမး ပတၢ်ဘူၣ်ဂ့ၤတမံၤယဲၢ် လၢဝဲဟဲက့ၤတၢ်ဘၢၣ်စၢၤတတုၤဝဲဒၣ်အဂံၢ်အဘါလၢာ်ဒီး အသးထီၣ်တဲာ်န့ၢ်အီၤလၢကျဲန့ၣ် ကိးညါတကဲး ပှၤမ့ၢ်တမ့ၢ်အီၤဒီး နာ်တၢ်လၢပှၤ ခွါဧၢ တၢ်တဲအီၤ ဒီးတကိးခွါတဲအီၤ မ့ၢ်မၤကယဲၢ်လီၤပှၤရၤကၠိအံၤ မၤကဲလၢမၤကၠိလီၤဘၣ် ဘၣ်ဒွဲၣ်ထီၣ်က့ၤလီၤတဲဝဲ ကံၣ်လီၤ ကံၣ်လီၤ တဘျီန့ၣ်ဝဲကံၣ်လီၤန့ၣ် ကံၣ်လီၤလၢအဝဲဒွဲၣ်ထီၣ်က့ၤဝဲဒၣ်ပှၤဒဲဖျၢၣ်န့ၣ် ဒွဲၣ်န့ၣ် ကပျီထီၣ်ဖဲန့ၣ် တီၤတၢ်တီၤတၢ်တီၤတၢ် နကွၢ်ဒီးဂ့ၤနၤ, ပှၤတုၤလၢဝဲဒွဲၣ်ထံၣ်န့ၣ် ဘျီန့ၣ် တုၤလၢဒွဲၣ်ဝံၤလၢာ်ဘျီဒီး ပှၤ အဝဲအိၣ်ခိးက့ၤလၢမုၢ်ဝါထီၣ်နၤ အိၣ်ခိး အိၣ်ခိး အိၣ်ခိးပၢၢ်တုၤလၢမုၢ်ဝါထီၣ်နၤ, ပၢၢ်တုၤလၢမုၢ်ဝါထီၣ်လီၤဒီး အိၣ်ကွၢ်ဝဲပှၤတီၤပှၤဒဲလၢအဂုၤအဂၤသ့ၣ်တဖၣ်န့ၣ် လီၢ်လံၤဖိဃးန့ၣ်နၤဧၢ, တဘျီန့ၣ်သကိးခွါတဲအီၤခွါ ဟဲလီၤ လၢအဂုၤအဂၤသ့ၣ်တဖၣ်ဘၣ်ဒွဲၣ်ယၤ, လိၣ်ဒွဲၣ်ဘၣ်တဝဲဒၣ် တၢ်အိၣ်တၢ်တၢ်ဖျၢၣ်ဒွဲၣ်တၢ်ဖျၢၣ်ဘၣ်လံတဝဲ, တမ့ၢ်မၤကယဲၢ်လီၤတဝဲဒၣ် တၢ်ပက့ၤယီၤဝဲဒၣ် တၤဃီၤတဒုန့ၣ်ပ့ၣ်လီၤဝဲလဲၣ်, လီၤကီလီၤတဝဲ တၤဃူတၤဃီၤ တၢ်တဒုန့ၣ်အီၣ်ဘၣ်ဝဲတက့လံဒီး ခံမံၤတမံၤအရ့ဒိၣ်လၢပနီၢ်ခိက့ၤဂီၤတကဲ ပက့ၤတခီတခွဲခွါ, ပှၤတချုးက့ၤဝဲန့ၣ် ဟးလူၤဝဲန့ၣ် ဆံၣ်ဖိကွ့လၢ် မတၤကွ့လၢ်နၤဧၢ, တဘျီန့ၣ် ပှၤန့ၢ်ဝဲတဂၤတကၠီၤခံကၠီၤယဲၢ်နၤဧၢနၤ, ပှၤမၤဘျဲးဝံၤလီၤဒီး မ့မ့ၢ်လၢဖးကွ့န့ၣ် ရိးဝဲတၢ်အူတၢ်ပီန့ၣ် ပဲလီၤဖဲ အသကိးဖံဘၣ်ခိၣ်ဒီးအကစၢ်သးနၢ်ပှၢ်ဒီးယီၢ်ဒ့န့ၣ် ပှၤဖီညါဝဲဒၣ် ဆ့ကူဆ့ကၤက့ ထၢကူက့ၤအသ့ၣ်ညါဘၣ် ဘံတံၢ်ဝဲန့ၣ်, အဝဲရိးတၢ်အူတၢ်ပီန့ၣ် တၢ်သွံၣ်တုၤနၤဧၢ, တၢ် တၢ်သွံၣ်တၢၤနာ်က့သ့ၣ်ဒီး ကိၢ်ကိၢ်ဖးန့ၣ် တၢ်တဲဝဲဒၣ်အ့ၣ်ကၠိၤအ့ၣ်ကၠိၤလီၤ. ပှၢ်ခံဂၤန့ၣ် ဟဲက့ၤတုၤလၢသးခံဂၤန့ၣ်နၤ ဟဲက့ၤညါ ကပံပံ ကပၢ်ပၢ် ဟဲက့ၤဂုာ်ကျဲးစၢးဟဲက့ၤနၤ. ပှၢ်ဟဲက့ၤ ဟဲက့ၤ ဟဲက့ၤ ပမ့ၢ်တဲလၢဖုၣ်န့ၣ် ဟဲက့ၤတုၤလၢအဒူအတဝီန့ၣ် တၢ်တ့တၢ်မၤဖဲန့ၣ် ထီၣ်ဘးလၢ 4 သီ 5 သီညါနၤဧၢ. တၢ်ဟဲက့ၤကဘှဲဘှဲကဘှဲဘှဲညါန့ၣ်နၤ. တုၤမ့ၢ်ဟဲက့ၤလီၤတုၤဝ့ၢ်တဝီပူၤန့ၣ် ပှၤဒူဖိတဝီဖိဒ်ကၠီၣ်ထံသးမး ပှၤသံကွၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ် တယာ်တဘၣ်ဘၣ်နီၤ. အဝဲသ့ၣ်ခံဂၤန့ၣ် ဟဲက့ၤဟဲက့ၤတုၤဖဲဖုဟံၣ်ဘျီဒီး ပှၤဒူဖိတဝီဖိဟဲထီၣ်နၤဧၢ ဖီလီၤဖိဒိၣ် တၢ်ဖျီဒံးတဲ ဒီးနသုခံဂၤန့ၣ် သုလဲၤမၤဒီးပိၢ်စါကလဲၣ်. တဘျီန့ၣ် အဝဲသ့ၣ်ခံဂၤန့ၣ် တဲပျးဝဲဒၣ်တၢ်ဂ့ၢ်တၢ်ကျိၤန့ၣ် တတီၤဘၣ်တတီၤ တီၤဘၣ်တတီၤ ဖဲအဝဲသ့ၣ်သ့ၣ်လဲၤခးဝဲဒၣ်နၤ. ဒီးဖိဒိၣ်ဧၢ တၢ်ပှၤတဲနသုလံ ဒီးပှၤကယါပှၢ်တဘ့ၣ်န့ၣ် တဘၣ်လိၣ်လဲၤတဂ့ၤ. ခီဒုးဂ့ၤတမံၤ သုလဲၤမၤသံန့ၢ်လံမ့ၢ်ဧါ တဲဘီသိဝံနၤဒုးန့ၣ်. မၤသံဝံၤဒ်န့ၢ်လၢကၠီလံ တၢ်တဲအီၤ. ပှၢ်တဘျီဒီး ပှၤဒူဖိတဝီသူၣ်ကိၢ်သးဂီၤလၢအဝဲသ့ၣ်သ့ၣ်ဂီၢ်ယဲၢ် ဖဲလဲၣ်ဖုလံ အဖုကွၢ်ဃီၤဒၣ်ဖးကွ့မ့ၢ်သးနံၤထီၣ်ကမူၣ်ကမူၣ်မူၣ်, နံၤထီၣ်ကမူၣ်ကမူၣ်တမ့ၢ်နံၤဆဲးအဲၣ်ဘၣ်. ကွၢ်ဒီးထံၣ်ဝဲလၢအလံၤဃီန့ၣ် ဟဲက့ၤတုၤန့ၣ် ခီဖျိလၢတၢ်လၢ န့ၢ်ဝဲဒၣ်တၢ်ပူၤလီၢ်ပူၤတ့ၢ်သ့ၣ်တဖၣ်န့ၣ် ကဲဝဲဒၣ်တၢ်လဲၤခီဖျိလၢအလုၢ်ဒိၣ်ပှ့ၤဒိၣ်မးနီၤ. တၢ်သ့ၣ်တဖၣ်န့ၣ် နတန့ၢ်ဘၣ်တၢ်ပူၤလီၢ်သ့ၣ်တမ့ၢ်လၢအပှ့ၤဘၣ်ဘၣ်ဘၣ်, ဘၣ်ခီလဲလိာ်သးတမူဒီဖျၢၣ်ဖျၢၣ်သ့ၣ်အိၣ်မးဒ်ဧါ. နထံၣ်ဧါဖုလံ, ပဟ့ၣ်လီၤနၤဒီတဘျီန့ၣ် တၢ်မၤတၢ်လီၤမ့ၢ်ယၤ တၢ်တဲအီၤ. ဖုဧၢ တဲဝဲဒၣ် ပှၤ မ့ၢ်တဂ့ၤလၢနဒီတဘ့ၣ်မးဒီး ပခံဂၤပသံယီၤယံလီၤနၤ. တၢ်တဲအီၤ တၢ်လၢသူၣ်က့သးပှၢ်မ့ၢ်တဲန့ၣ်သုန့ၣ် သုဘၣ်ကနၣ်အီၤက့ၤ. အဃိန့ၣ် တၢ်တဲအီၤ ပှၤသးပှၢ်န့ၣ် အိၣ်ဖျဲၣ်လၢညါန့ၣ် အီလုၢ်ဘၣ်ထံချီန့ၣ်ဆိ, အီၣ်ဘၣ်မ့ၤဆွံန့ၣ် အီၣ်ဘၣ်မ့ၤကိၢ်ဘီန့ၣ်ဆိ တဲဝဲဒၣ်. အဃိန့ၣ်ဒ်သိးနတဲမုၢ်န့ၣ် ဘၣ်ဃးလၢပှၤကညီတနီၤနီၤဂဲၤဝဲဒၣ်တၢ်အူတၢ်ပီလၢအသူတကလုာ်န့ၣ်, ပှၤကညီပှၤအၢပှၤသီ ဖဲအိၣ်မူဒံးခါန့ၣ် အီၣ်ဘၣ်မုာ်မံဘၣ်မုာ်, အိၣ်ဘၣ်လၢလီၢ်မုာ်လီၢ်ခုၣ်, မၤဘၣ်တၢ်ဖံးတၢ်မၤလၢအဘီၣ်, ဘၣ်ဆၣ်တုၤမ့ၢ်ဘူးကသံလီၤန့ၣ် အဝဲသ့ၣ်န့ၣ် ဘၣ်က့ၤတူၢ်ဘၣ်တၢ်ခီၣ်ဘၣ်တၢ်လီၤ. ပှၤအၢဖိန့ၣ် တနီၤနီၤတဲဖျီၣ်, မၤတၢ်ဂ့ၤလံ, တသံဒံး လၢပှၤမၤတၢ်ဂ့ၤသ့ၣ်တဖၣ်န့ၣ်သံဆိ, ပှၤမၤတၢ်ဂ့ၤသ့ၣ်တဖၣ်န့ၣ်ဒီး မ့ၢ်သံဆိဒီးက့ၤဘၣ်လၢလီၢ်မုာ်လီၢ်ခုၣ်န့ၣ်, မ့မ့ၢ်လၢပှၤအၢသီန့ၣ် ကဘၣ်က့ၤတူၢ်ဘၣ်ဝဲအတီၤဖးအတီၤ, အဃိန့ၣ် ဖုလံ, အဖုန့ၣ်သိၣ်သီက့ၤအီၤတစဲးဖိ, တဘျီန့ၣ် ပကတဲအဝဲအိၣ်ပၢၢ်တုၤလၢအတၢ်ပူၤလီၢ်ဘျါနၤ ပၢၢ်တုၤလၢတၢ်ပူၤလီၢ်ဘျါဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်န့ၣ် လၢခံလၢလာ်မ့ၢ်ချုးမ့ၢ်တၢ်န့ၣ် အဝဲသ့ၣ်သ့ၣ်န့ၣ် လဲၤဃုအီၣ်ဃးတၢ်ဒံးတဘျီတခီၣ်တဘျီတခီၣ်နၤနီၤ. တၢ်မၤဒ်န့ၣ် တၢ်တဲဖိတဖျၢၣ်ဒ်န့ၣ် ပှၤတဲပျးဒုးတုၤဝဲတၢ်ဖဲအံၤနီၤနီၤ ခံကူဒုးတအိၣ်လၢၤဘၣ်နၤ. ယဆိကမိၣ်ဒုးတၢ်တဲဖျၢၣ်ဒုး ဘၣ်ဒီးခါဆူမဲာ်ညါအကူးမ့ၢ်အိၣ်ဒုး ဘၣ်ဒီးကနၣ်ကမုာ်နၤ. တၢ်မၤဒီး အကစၢ်တၢ်န့ၣ် တဲပျးလီၤဒီး အကူးတအိၣ်ဘၣ် တဲဝဲဒၣ်အိၣ်တကူးလီၤ. အဃိန့ၣ် မၤတဘၣ်ဘၣ် ကနၣ်ဘျဲးဂ့ၤတဘျဲးဂ့ၤတဘၣ် ကနၣ်နၢ်ကၠိယါအံၤ ဒီပုၢ်ဒီဝဲၢ်သ့ၣ် ဖိဒိၣ်ကၢ်လံ. အဃိန့ၣ် တမံၤမံၤမ့ၢ်တၢ်တဲလီၤလၢကတၢၢ်မုာ်နီၢ်လံနီၤ ခံကူတအိၣ်လၢၤဘၣ်. အဃိန့ၣ် တမံၤမံၤဟဲသံကွၢ်ယၤဖဲလဲၣ်နၤ တၢ်တဲလီၤနံၤတအိၣ်ယၤနၤ. တၢ်တဲလီၤနံၤဒ်တအိၣ်ဘၣ်နၤ တၢ်တဲလီၤနံၤအိၣ်ဒီးလၢတၢ်ခိတၢ်ခံန့ၣ် တဲတဘူးယဲဘၣ်. အဃိမံၤမံၤတွၤကညီလၢတၢ်တဲလီၤနံၤလၢဖိၣ်ဃဲစီၤပၤလၢအအုးအဂၤမ့ၢ်အိၣ်ဒီး သုမ့ၢ်ဘၣ်သးဆၢဒီးသုဆၢသ့ လဲၤဆၢဖဲဝဲဒၣ် FS Karen History အဝဲဒၣ်ဖျၢၣ်သ့ၣ်န့ၣ်လီၤ သုကဘၣ်လဲၤဆၢသုကလုၢ်နၤနီၤ. ဘၣ်မနုၤပှၤဟဲထဲအ message ဘျီ နာ်က့သ့ၣ်ဒီဒူၣ်ဒီထၢအိၣ်လီၤကထိကထိလီၤဒီး ယကွၢ်တလၢာ် ယကွၢ်တကၠီလၢၤက့ဘၣ်. တနီၤနီၤထဲကမုၢ်ကျၢၢ်ဝံၤ နထဲလီၤတစံးဆၢနီၤဘၣ် အိၣ်ဒီးတမံၤယဲ. အဃိန့ၣ် ယနာ်က့သ့ၣ် ယၤန့ၣ် ယတဂဲၤကြီ Facebook ယဘၣ် တၢ်မၤယကွၢ်ဒီးယကွၢ်မး လၢ Messenger န့ၣ် ယတဂဲၤကြီကြီယဘၣ်. အဃိမံၤမံၤမ့မ့ၢ်ဒီး မ့ၢ်ဘၣ်ဃးလၢတၢ်တဟါညါဒီး တၢ်ဖျၢၣ်ဒီး ပကမၤပတုာ်ဆိယပူၤပှဲၤဟံၣ်လီၤနီၤ တဲဒၣ်မ့ၢ်လီၤတိၢ်လီၤတဲကမူၤကမၣ်မ့ၢ်ဒီးဝံသးစူၤ. အဃိန့ၣ်ဒီး မ့ၢ်ဘၣ်ဒီးဟံးန့ၣ် မ့ၢ်ကမၣ်ဒီးတၢ်က့ၤ အဃိန့ၣ် ပကမၤပတုာ်ဆိဘၣ်ယပူၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.